Morning, morning. Oh, good evening. ဟါလၢအဂ့ၤ, ဟါလၢအဂ့ၤ, ဂီၤလၢအဂ့ၤ. Thank you, thank you. ထါညါအံၤ view ထီၣ်ချ့လဲၣ်. ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့. Tomorrow န့ၣ် last day of the work နီၤ. တနံၤညါအံၤန့ၣ် တၢ်ကစီၣ်ဘၣ်ဃးဒီးလၢယပဒိၣ်တိနံၤမ့ၢ်နီၤ. Yeah, May 7. Okay, ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤကိးဂၤဒဲးနီၤ, လၢတၢ်လီၢ်ကိးတီၤဒဲး လၢနၤလၢအဂ့ၤစ့ၢ်ကီးလီၤနီၤ. တၢ်လီၢ်ကိးတီၤဒဲး စကဲမူခဲထါညါအံၤလၢပကဟဲတဲဝဲဒၣ်ဘၣ်ဃးဒီးလၢ ခဲကဲအံၤသုထံၣ်ဘၣ်လၢဟီၣ်ခိၣ်ဟူးလၢကီၢ်ပယီၤပူၤဒိၣ်ဒိၣ်မုၢ်မုၢ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်အါမး လၢကဘၣ်ဘၣ်သ့ၣ်သ့ၣ်န့ၣ် affected ဝဲဒၣ်ဟၢကီၢ်ပယီၤဒိၣ်မးမ့ၢ်နီၤ. လၢတၢ်န့ၣ်အဖီခိၣ်န့ၣ်ဒီးတဘျီ ယထံၣ်ဝဲဒၣ်တၢ်ကစီၣ်တခါဟဲလီၤဝဲဒၣ်လၢဘၣ်ဃးဒီးမ့ၢ် online ဃ့ဒီးတၢ်ဆီၣ်ထွဲမၤစၢၤဒုး ပှၤမၤစၢၤဒီဒူၣ်ညါ ဒီးပှၤကညီလၢ တၢ်ကရူၢ်ကရၢ organization လၢအဂၤနာ်က့ လဲၤလီၤမၤစၢၤဒီဒူၣ်ညါ ဘၣ်ဆၣ်သနာ်က့ဒီးလၢတမံၤတမံၤခီန့ၣ် ယဲပဲာ်ထံနီၤဖးဝဲဒၣ် တၢ်တခါဟၢတဟါညါအံၤ တၢ်တခါအံၤန့ၣ်လၢ ပဒိၣ်တီနံစံးဆၢဝဲဒၣ်မ့ၢ် online အတၢ်စံးဆၢသ့ၣ်တဖၣ်မ့ၢ်နီၤ. ဘၣ်မတၤဒ်အဃိသတးလဲၣ် တၢ်လၢပဒုၣ်ပဒါန့ၣ် ပပာ်ဆံးအီၤတသ့ဘၣ်. ခဲခဲအံၤ ပမ့ၢ်ဘၣ်တဲဝဲဒၣ်ပဒိၣ်တီနံတၢ်စံးတၢ်ကတိၤသ့ၣ်တဖၣ်ဒီး KNU အတၢ်ပာ်သူၣ်ပာ်သးသ့ၣ်တဖၣ် ပတဲပၠးဝဲဒၣ်လၢ social media အဖီခိၣ်န့ၣ် အလီၢ်မ့ၢ်ဆှးထဲလဲၣ် နမ့ၢ်က့ၤဆိကမိၣ်ဝဲဒၣ်လၢကလုာ်ဂၤသ့ၣ် အဝဲဒၣ်ကလုာ်ဒူၣ်သ့ၣ်တဖၣ်အမဲာ်ညါန့ၣ်မ့ၢ်နီၤ. ပမ့ၢ်ဘၣ်တဲန့ၣ် ပဝဲဒၣ်ပကီၢ်သူလ့ၤ အဝဲဒၣ်ပ KNU ကညီဒီကလုာ်စၢဖှိၣ်ကရၢ ဝဲဒၣ်ပှၤန့ၣ် ကဲသိးဒီးသရၣ်ကတဲန့ၣ် ဝဲဒၣ်ပှၤန့ၣ် ပကဲကညီဒီကလုာ် တၢ်လၢကညီဒီကလုာ်စၢဖှိၣ်ကရၢန့ၣ် အဝဲကဲဒၣ်တၢ်ကရၢကရိတမ့ၢ်ဘၣ်ထံကီၢ်ဘၣ်. ဘၣ်မနုၤအဃိသတးလဲၣ် နထံနကီၢ်တအိၣ်ဒံးဘၣ်ဆၢကတီၢ်န့ၣ် နကဘၣ်အိၣ်ဒီးတၢ်ကရၢကရိလၢ နယ်ပြည်ကနေ ကြည့်နေပါတယ်။ ဟုတ်ကဲ့ပါရှင်။ ဘၣ်မနုၤအဃိသတးလဲၣ် နမ့ၢ်က့ၤကွၢ်ကဒါက့ၤ ကယီကယီ အဝဲသ့ၣ်တၢ်စံးတၢ်ကတိၤသ့ၣ်တဖၣ်န့ၣ် အဝဲပာ်ဆံးဝဲဒၣ်မ့ၢ် online မ့ၢ်နီၤ. အဝဲသ့ၣ်ပာ်ဆံးဝဲဒၣ်မ့ၢ် online လၢအမ့ၢ် online ဘၣ်ဒိဘၣ်ထံးတဖၣ်အံၤ ဘျီခဲဃ့ဝဲတၢ်မုာ်တၢ်ခုၣ်ဒီး ပကမၤလၢအဝဲကွၢ်မ့ၢ်နီၤ. ပမ့ၢ်ဘၣ်တဲန့ၣ် အဝဲသ့ၣ်ဒုးဒၣ်နံၣ် 70 ဘျဲၣ်န့ၣ် ဟီၣ်ခိၣ်ဟီၣ်ကဝီၤတဘ့ၣ်မးလၢအဝဲသ့ၣ်တ အလီၢ်မဲာ်ဆှးထဲလဲၣ်မ့ၢ်နီၤ. နမ့ၢ်က့ၤဆိကမိၣ်ဝဲဒၣ်ဟီၣ်ကဝီၤတက့ၢ်မးန့ၣ် အဝဲသ့ၣ်တပၢဝဲဒၣ်ဘၣ်. ပှၤဟးစၢၤလီၤလၢဘိပၢကီးတီၤဒဲး ကမျၢၢ်ထံဖိကီၢ်ဖိအဂီၢ်မးန့ၣ် မၤန့ၢ်ဝဲဒၣ်တဘံၣ်တၢ်ဘၢတန့ၢ်ဘၣ်. အဝဲစံးဝဲကတိၤတၢ်ယဲယဲအံၤန့ၣ် ပမ့ၢ်ဘၣ်တဲန့ၣ် အလီၢ်မဲာ်ဆှးဒိၣ်မး, အလီၢ်မဲာ်ဆှးဖးဒိၣ်ညါ. ဒီးအဝဲသ့ၣ်ဆိကမိၣ်လၢမ့ၢ် online ဘၣ်ကီဘၣ်ခဲဘၣ်ဃးဒီး earthquake ခါအံၤန့ၣ် မ့ၢ် online ခဲဧါ, မ့ၢ် online ကမၤသံအကစၢ်ထံဖိကီၢ်ဖိမးတကးဘၣ်, မ့ၢ် online မၤသံပၠးနီၢ်ဆိလဲၣ်ဟၢ မ့ၢ် online မၤသံပၠးနီၢ်ဆိလၢအကစၢ်သီခါဒံးဒီး အဃိသတးန့ၣ် နကလဲၤပာ်ဆံးအီၤကသ့ဝဲလဲၣ်. အဃိန့ၣ် ပကကနၣ်စ့ၢ်ဝဲအတီနံတဲဝဲဒၣ်ဘၣ်ဃးဒီးဒၣ်လၢ မ့ၢ် online အတၢ်ဘၣ်ဒိဘၣ်ထံးဝဲဒၣ်လၢတဘျီအံၤမ့ၢ်နီၤ. မ့ၢ် online တၢ်ဘၣ်ဒိဘၣ်ထံး မ့ၢ် online ဟးထီၣ်တၢ်လၢအကစၢ်ဒၣ်ဝဲလီၤ. ပမ့ၢ်ဘၣ်တဲန့ၣ် KNU န့ၣ် ခဲခဲန့ၣ် သိဝဲဒၣ် NUG လၢ အကဟးဝဲဒၣ် အဝဲသိဝဲဒၣ် NUG လၢခဲလၢထံချၢကီၢ်ချၢဝံၤလီၤန့ၣ် ခးစံယိဝဲဒၣ်တၢ်ကရၢကရိတခါတခါ, NUG န့ၣ် အတၢ် power တအိၣ်နီတမံၤမံၤဘၣ်. အမဲရကၤကီၢ်အံၤ ထံဒိၣ်ကီၢ်လဲၢ်န့ၣ် ထံကီၢ်လၢအဝဲဒၣ်အိၣ်ဒီးတၢ်ဒုးတၢ်ယၤန့ၣ် အဟဲလီၤ ဟဲပာ်ဖျါထီၣ်ဝဲဒၣ် အတၢ်အိၣ်သး တၢ်မတၤဒု လၢတၢ်မုာ်တၢ်ခုၣ်အမတၤလဲၣ် ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် ပှၤဘၣ်သးမၤစၢၤမၤစၢၤ ဘၣ်သးမၤစၢၤဘၣ်ဝံၤလီၤန့ၣ်ဧါ. အဃိန့ၣ်ဒီး အဲၣ်ဒိးဒိကနၣ်သုဝဲဒၣ် တီနံတဲတၢ်တခါလၢမဟါကၢၤလံ ဘၣ်ဆၣ်သနာ်က့ဖဲမဟါကၢၤန့ၣ် ပကတဲလဲၣ်, အဝဲဒၣ် ပတဲတၢ် ပမ့ၢ်တဲတၢ်ဂ့ၢ်ဖီန့ၣ် ဘၣ် ဝဲဒၣ်ပဘၣ် input ဝဲဒၣ်တၢ်သ့ၣ်တဖၣ်လၢအဝဲရ့ဒိၣ်ရ့ဒိၣ်မ့ၢ်နီၤ. အဃိန့ၣ် ဘၣ်ကနၣ်မ့ၢ်လီၤတံၢ်လီၤဆဲးမးလီၤ ဘၣ်ဝဲဒၣ်ပဘၣ်တဲဒံးဧါ. ပကနၣ်စ့ၢ်ဝဲ တီနံတဲတၢ်တစဲးဖိနီၤ. လိုက်ပါ တိုက်ခိုက်မှုတွေ လုံးဝ မရှိတော့ဘူး၊ မရှိတော့ဘူး။ ဘာပြောလဲ၊ ဘာတိုက်ခိုက်မှုမှ မရှိတော့တာလဲ၊ နင်ဘာတွေပြောနေတာလဲ။ ငလျင်လှုပ်ပြီးတည်းက စပြီးတော့ ကျွန်တော်တို့ နယ်မြေတစ်ခုလုံးမှာ ကြည့်လိုက်ပါ။ တိုက်ခိုက်မှုတွေ လုံးဝ မရှိတော့ဘူး။ အင်မတန် မှောင်မိုက်တဲ့ ညသန်းခေါင်ကို ကျော်သွားပြီး နကဒီးလၢအဝဲတဲဒၣ်န့ၣ်မ့ၢ် တဲဒၣ်စးလၢဟီၣ်ခိၣ်ဃိန့ၣ် တဲဝဲဒၣ် ဘာတိုက်ခိုက်မှုမှ မရှိတော့ဘူး၊ ဘာတိုက်ခိုက်မှုမှ မရှိတော့ဘူး ဖြစ်လို့ န့ၣ်ဟ တပ်မဟာ 5 န့ၣ် နဆိကမိၣ်ပၠးစ့ၢ်ဝဲ တပ်မဟာ 5 န့ၣ် ဝဲဟဲစၢၤလီၤဒၣ်ကျိန့ၣ် ဘၣ်ဒိဘၣ်ထံးဖိဒံဖိသၣ် ဘၣ်ဒိဘၣ်ထံးပှဲၤဂၤလဲၣ်. မ့ၢ်ဝံၤလီၤန့ၣ် လၢရှါရှါတၢ်လီၢ်တၢ်ကျဲတခါန့ၣ် မ့ၢ်အီၤလဲၤလဲၤ အဝဲဒၣ် မ့ၢ်အီၤလဲၤလဲၤဒံး မ့ၢ်အီၤလဲၤလဲၤစၢၤလီၤလဲၤဘိဒံး တိုက်ခိုက်မှုတအိၣ်ယဲလီၤ. ကွၢ်လၢပဒိၣ်တီနံဟးတဲဒၣ်န့ၣ် နောက်မှာ တောက်ပတဲ့ အလင်းရောင်နဲ့ အနာဂတ်ဟာ ကျွန်တော်တို့အတွက်ပဲ ဖြစ်တယ်ဆိုတာ လူထုကို ဒီသတင်းပဲ ပေးချင်ပါတယ်။ သူတို့ အဲ့ဒီသတင်းအမှားတွေနော်။ ဘာ ငါတို့ပြည်သူအတွက် နင်တို့ ဘာတွေ အနာဂတ်မှ မလုပ်ပေးဘူး။ မလုပ်ပေးတဲ့အပြင် ပြည်သူ ဘယ်လိုမျိုး ဒုက္ခရောက်နိုင်မလဲဆိုတာ နင်တို့ ကြိုးစားနေတာ။ ကော့သူလ့နိုင်ငံ ဘယ်လိုမျိုး ပျောက်ကွယ်ရမလဲ၊ ဘယ်လိုလုပ်ရမလဲဆိုတာ နင်တို့ လုပ်နေကြတယ် သိလား။ တော်နီ အပြောကောင်းကောင်း ဘာမှ စောင့်တော့ မကျဘူး။ လေ့ကျင့်လို့ရတယ်လေ။ ကိုယ်လည်း လေ့ကျင့်ရတယ်လေ။ အဲ့ဒီလေ့ကျင့်ရတဲ့ဟာကို ယမဲရှာပြီးတော့ တစ်ဖက်ကို သွားပြီးတော့ ဗုံးကြဲနေရတယ်ဆိုတာ လုံးဝ ရုပ်သိရုပ်နာမ် မရှိတဲ့ကိစ္စလေ။ အဲ့ဒါကြောင့်မလို့ ကျွန်တော် ဘာမှမပြောချင်ဘူး။ အင်ဒိုနီးရှားစစ်တပ်ကလည်း အာဏာသိမ်းပြီးတော့ ဆူဟာတိုဆိုရင် အာဏာသိမ်းပြီးတော့ တခါတည်း လွှတ်တော်ထဲမှာရော အုပ်ချုပ်ရေးထဲမှာရော အကုန်လုံး ပတ်ပြီးတော့ နေရာယူထားတာ။ နကွၢ်စးလၢအဝဲတဲကွၢ်လီၤအသးန့ၣ် ပမ့ၢ်ပာ်အသးလၢ ပှၤကတိၤတၢ်ပၢဒီတဂၤညါလၢ တၢ်ကရၢကရိလၢအမ့ၢ်ဝဲဒၣ် ပကဒုးအိၣ်ထီၣ်က့ၤထံပကီၢ် ပကဒုးအိၣ်ထီၣ်က့ၤတၢ်နီၢ်ကစၢ်တၢ်ပၢလီၤသး ထဲထဲအံၤညါန့ၣ် တၢ်စံးတၢ်ကတိၤလၢအဝဲစံးဝဲကတိၤဝဲကဲန့ၣ် အဝဲဘၣ်မဲာ်ဆှးလီၤအသးမး. အဘၣ်မတၤဒုးအဃိသးလဲၣ် အဝဲတဲကွၢ်ဒၣ်ယဲသိးဒီးလၢ အဝဲအိၣ်တဘျီဝဲတဲလၢအဝဲကလဲၤလီၤဝဲဒၣ်လၢ နေပြည်တော် န့ၣ် ဒီးပယီၤဖိသ့ၣ်တဖၣ်န့ၣ် တဲအီၤ တီနံ တီနံ နင်တို့နယ်မြေမှာတော့ တစ်ခုတော့မှ နင်တို့ သိမ်းပိုက်လို့ မရသေးဘူး၊ ငါတို့ နေပြည်တော်မှာ လာခဲ့မယ်။ ပှၤနံၤဘၣ်အီၤဒီဒူၣ်ဒီထၢလၢဝ့ၢ်ပူၤန့ၣ် တီနံပိၢ်ထီၣ်သး. အဃိသတးန့ၣ် သုက့ၤကွၢ်ကဒါစးလၢသုကစၢ်ခိၣ်ကစၢ်နၢ်လၢ KNU အပူၤန့ၣ် ပှၤ တၢ်လၢ KNU န့ၣ် ကဲဝဲတၢ်ကရၢကရိလီၤ. ပမ့ၢ်ဘၣ်သးတဲအီၤ ပကတဲလၢပှၤကညီလၢပၢတၢ်ပြးလၢ KNU အပူၤမး, ဒ်သိးတီနံသ့ၣ်ဂ့ၤ, လၢထူသ့ၣ်ဂ့ၤ, ကွဲၤထူဝ့မ့ၢ်ဂ့ၤ, ပဒိၣ်အဲၣ်နၤမ့ၢ်ဂ့ၤ, ပှၤကညီလၢအပၢတၢ်ပြးလၢမၤဟးဂီၤဝဲဒၣ် အတၢ်လီၢ်တၢ်ကျဲလၢဟံးစိဟံးကမီၤသ့ၣ်တဖၣ်န့ၣ် ပအဲၣ်ဒိးတဲန့ၣ် အဝဲသ့ၣ်န့ၣ် နမ့ၢ်ဘၣ်က့ၤကွၢ်ကဒါဖဲလၢတီနံအပတီၢ်လီၤ. တၢ်လၢတီနံန့ၣ် ဂိၤယဲၢ်ပျဲၢ် အဝဲအိၣ်လၢသုးက့ခံလၢညါခါန့ၣ် ပှၤကက့ၤလီၤလၢပယီၤကျါ ကိးလၢသုးရ့ၣ်ခံရ့ၣ် သုးရ့ၣ်ခံရ့ၣ် တက့ၤလီၤပိာ်ခံဘၣ်အဃိသတးန့ၣ် အတၢ်ဂ့ၢ်န့ၣ် ပီၢ်ထီၣ်န့ၣ် ပှၤနီၣ်ဟးထီၣ်လၢ အတၢ်ပၢၢ်ဆၢအပူၤန့ၣ် ဝံၤလီၤဟဲထီၣ်လၢဘဲကျိးန့ၣ် ကဲဝဲဒၣ်ကၠိခိၣ်န့ၣ် ဘျီခဲက့ၤလီၤကဒါ ပှၤကညီတၢ်လၢလူၤယိၣ်မးန့ၣ် လူၤယိၣ်မးလီၤ. တၢ်လၢပှၤကညီလၢတတီတလိၤဘၣ်န့ၣ် တကမၤလၢတတီတလိၤဘၣ်လီၤ. ကွၢ်စၢ်လၢအတဲဒၣ်မး အယၤယါအီၤတဘျီဘျီဧါ တဲတထံၣ်န့ၣ် တဲကွၢ်သံလီၤ တဲလၢကမၤတခါန့ၣ် ကမၤတခါန့ၣ် ပှၤပကဲသိးလၢ ဘံသူ ကဲသိးလၢထံဖိကီၢ်ဖိကနၣ်အီၤန့ၣ် မ့ၢ်အဝဲတဲကွၢ်သံလီၤန့ၣ်ဧါ ပှၤ ပ KNU ဒုး တဲလံဒုးမၤလံဝဲအံၤဒုး ကမၤတဘၣ်ဘၣ်ညါ အဝဲကဲသိးလၢကမျၢၢ်ထံဖိကီၢ်ဖိကအါပ့ၤအီၤလၢလီၢ်ခံ ကဲသိးလၢ အကဖျါလၢအဝဲသ့ၣ်မၤဝဲဒၣ်န့ၣ်မ့ၢ်နီၤ တီနံန့ၣ် အဝဲဘၣ်လံၣ်တၢ်ဒ်သိးကၠီၤမ့လိမ့ၢ်လၢ KNU အပူၤန့ၣ် အဃိသတးန့ၣ်ဒီး ပဘၣ်နၢ်ပၢၢ်အီၤတခါလၢအဝဲကဘၣ်လံၣ်တၢ်လီၤ. ဒီးလၢအဝဲကဘၣ်လံၣ်တၢ်အဖီခိၣ်အီၤန့ၣ် ဘၣ်မနုၤလၢဘၣ်လံၣ်တၢ်လၢဟီန့ၣ် ဝဲဒၣ် ပှၤန့ၣ် ပကဘၣ်ဟဲတဲပၠးဒၣ်က့ၤထံဖိကီၢ်ဖိမ့ၢ်နီၤ ပကစဲးကနၣ်ကဒီး အဝဲတၢ်လံၣ်တၢ်လီကစၢ်တရူၢ်အံၤ တန်ရင် သူတို့က တစ်ဆင့်ချင်းစီ တစ်ဆင့်ချင်း ဆုတ်တယ်ဆိုတာ ဒီလောက် 5 နှစ်အတွင်းမှာ စားပွဲမှာ သေချာထိုင်ပြီးတော့ အခုရှိနေတဲ့ ဗိုလ်ချုပ်တွေ အကုန်လုံး ကျွန်တော်တို့နဲ့ စကားပြောဖူးတယ်။ အဲ့လို theory နဲ့ လျှောက်ပြီးတော့ ကြွေးကြော်တဲ့လူတွေ မဟုတ်ဘူး။ Theory အရရော ကျွန်တော်တို့ လက်တွေ့အလုပ်လုပ်တဲ့လူတွေ ဖြစ်တယ်။ ဒီချိန်မှ လာပြောမယ်ဆိုတော့ အခါနှောင်းသွားပြီ။ အဲ့ဒါ ဘာမှ ဒီအချိန်မှ လာပြောမယ်ဆိုရင် ဒီအချိန်တောင်မှ သူများ နင်တို့ ဘာမှမပေးဘူး သိလား။ အဝဲ ပကတဲလဲၣ် အဝဲသ့ၣ်အဲၣ်ဒိးတဲလၢပှၤကပှၤသုလၢအဝဲကဟဲတဲလၢပှၤလၢစပွဲခိၣ်သ့ၣ်တဖၣ်အံၤန့ၣ် ပတဲဘၣ်တၢ်လီၤလၢာ်လံမတၤဒ် ယကတဲနၤတီနံၤ နသုတလဲၤတဲဒၣ်လၢစပွဲခိၣ်ဘၣ်နာ်က့န့ၣ် သုတဲလၢ သုကဒုးန့ၢ်က့ၤသုတၢ်လီၢ်တၢ်ကျဲ. အအံၤမ့ၢ်ယဲန့ၣ် သုကဒုးန့ၢ်သုတၢ်လီၢ်တၢ်ကျဲ ပတဲဒီးသုးက့ယဲၢ်တဘ့ၣ်န့ၣ် သုဒုးန့ၢ်လၢာ်လံ. သုးက့နွံအီၤဒီးသုဒုးန့ၢ်လၢာ်လံ. ပာ်လီၤသုးက့သၢသုဒုးန့ၢ်လၢာ်လံ. တၢ်လီၢ်တၢ်ဟၢသုဒုးန့ၢ်တၢ်လီၢ်တၢ်ကျဲတဒူၣ်န့ၣ် သုတမ့ၢ်လၢသုကသူၣ်ထီၣ်သုထံသုကီၢ်ဘၣ်, တမ့ၢ်လၢသုကလဲၤလၢထံသဘျ့ကီၢ်သဘျ့ဘၣ်. သုဒုးန့ၢ်တၢ်လီၢ်တၢ်ကျဲန့ၣ်လၢတၢ်ဂ့ၢ်တၢ်ကျိၤမတၤဒုလီၤ. တၢ်လၢတၢ်လီၢ်တၢ်ကျဲလၢပကဒုးန့ၢ်ကဒါန့ၣ် ကဘၣ်ကဲထီၣ်ပကစၢ်တၢ်လီၢ်တၢ်ကျဲ. အတဘၣ်မ့ၢ်ဒၣ်လၢကကဲထီၣ်ကဒါပယီၤတၢ်ပၢထီၣ်လီၤဘျီဒ်န့ၣ် ပဒုးနာ်က့အဘျုးအဖှိၣ်မတၤဒ်လဲၣ်. နသု every day န့ၣ် every day နေ့တိုင်းညတိုင်း နင်တို့ ထိုင်ပြီးတော့ federal ပြည်ထောင်စုပဲ နင်တို့ ပြောနေကြတာပဲလေ။ အဃိသတးန့ၣ် သုဒုးပယီၤလၢတၢ်ဂ့ၢ်တၢ်ကျိၤမနုၤလဲၣ်. လၢညါခါသုတလဲၤလၢ ပြည်ထောင်စု ဘၣ်, သုတလဲၤလၢ ပြည်ထောင်စု ဘၣ်, အောင်ဆန်းစုကြည် တသ့အနါဘၣ်အီၤဒီး သုဒုးတၢ် အအံၤဒီး အောင်ဆန်းစုကြည် ဒုးတၢ်ဒီး ဟံးဒီးအနါဒီး သုဒုးတၢ် ဘျီဒီးသုဒုးဒီးတၢ်နာ်က့ ပယီၤအဆ့ဆ့ဂုာ်လိာ်သးအနါန့ၣ် နသုလဲၤဒုးစၢၤတၢ်, ဘျီသုတဲလၢသုန့ၢ်က့ၤသုတၢ်လီၢ်တၢ်ကျဲတက့ၢ်တက့ၢ်, ပယီၤမ့ၢ်တဟဲမၤယကဲဘၣ်ဒီး တမ့ၢ်လၢအဝဲသ့ၣ်အိၣ်တၢ်လီၢ်တၢ်ကျဲအိၣ်ဝဲ. အဃိသတးန့ၣ် နသုမၤတၢ်ပၢၢ်ဆၢနံၣ် 70 ဘျဲၣ် သုခိၣ်နူာ်ကဲသိးဒီး ပယီၤဟဲလွဲန့ၢ်သုလၢ သ့အနါတဘျီဘၣ်တဘျီ တဘျီဘၣ်တဘျီမး နသုခိၣ်နူာ်မးတပိာ်ဒံးဘၣ်ဘျီဒ်န့ၣ် အဝဲဒၣ်နသုကလဲၤအီၣ်ဝဲဒၣ် သုတဲလၢသုကလဲၤဒုးယွဲအသးလၢ federal ပြည်ထောင်စု မတဂၤမးတယွဲသုဘၣ်. မတဂၤမးတယွဲသုဘၣ်. ပှၤကွၢ်ဂီၤသုအဆ့ၣ်အတၢ် သုတၢ်စံးတၢ်ကတိၤအပတီၢ် ဘျီဒ်န့ၣ် သုတၢ်ဖံးတၢ်မၤအပတီၢ်န့ၣ် ပှၤကတဲလၢ ဒီလူကအဆင့်မရှိဘူး, ပညာမတတ်ဘူး, အစိုးရဖြစ်မလာ ဘာကိုမှ ငါတို့ရွေးလို့မရဘူး, ပှၤကတဲသုယဲန့ၣ်လီၤ. နကွၢ်စၢ်လၢမူထူစ့ဖိမး လဲၤလီၤလၢန့ၣ်ပၠံၤဒီး လဲၤထံၣ်လိာ်သးလၢမ့ၢ်အီၤလဲၤဒၣ်လဲာ် နလဲၤသိးအပျုၢ်တဂၤလီၤဒံဧါ. ပပှၤကညီခိၣ်နၢ်န့ၣ် ပယီၤထံၣ်ဂီၤထံ ပပှၤကညီခိၣ်နၢ်န့ၣ် တဲဒၣ်ဒူဖဲဒူ ပယီၤထံၣ်ဂီၤထံဂီၤန့ၣ် အဝဲဖျါသိးအပျုၢ်လီၤ. အဝဲသ့ၣ်န့ၣ်တသ့ၣ်ညါလီၤအသးဘၣ်. အဝဲသ့ၣ်တဲဒိၣ်ဝဲဒၣ်အသးလဲလိာ်ဘံ စ့ၢ်ကီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကနာ်အီၤအဝဲသ့ၣ်န့ၣ် အဝဲသ့ၣ်တၢ်အိၣ်မူမးဝဲန့ၣ် အပြတ်ဆော်ပလိုက်ပြီးတော့ တခါတည်း တိုင်းပြည်သူထူထောင်တော့မယ်။ ကဲသ့ၣ် ထူထောင်တော့မယ်။ ဘာကိုမှ နင်တို့ထူထောင်လို့မရဘူး။ နင်တို့ထူထောင်ရတာ စီးပွားရေးတွေ၊ ဖာရုံတွေ၊ ကာစီနိုတွေ၊ လီယိုတွေ၊ စောက်ပယိုတွေပဲ နင်တို့ထူထောင်လို့ရမယ်လေ။ အဲ့ဒါတော့ နင်တို့ထူထောင်ထားပြီးသား။ ဒီမှာလည်း ဟိုတပ်မဟာ 6 မှာ ကာစီနိုသက်သက်ပဲ။ ဒီမှာ တပ်မဟာ 9 မှာလည်း ကာစီနိုအများကြီးပဲနော်။ နင်တို့ထူထောင်မှာ ပြည်သူလူထုအတွက် ထူထောင်မှာမဟုတ်ဘူး။ ဖာရုံတော့ နင်တို့ထူထောင်မှာ၊ ကာစီနိုတော့ နင်တို့ထူထောင်မှာ၊ ဘာလဲ လီယိုတော့ နင်တို့ထူထောင်မှာ၊ ဒါကိုကတော့ နင်တို့ကျွမ်းထားပြီးသားနော်။ ပြောစရာလည်းမလိုဘူး live ပေါ်မှာ။ ဒီလောက်ထိ နင်တို့ဆိုးနေတာနော်။ ကလဲၤ ဒိၣ်ထီၣ်မတၤဒ်လဲၣ် အထံလီၢ်ကီၢ်ပူၤမးန့ၣ် ပပှၤကညီကီၢ်ပူၤခဲန့ၣ် တၢ်ဘၣ်လီၤပြံလီၤပြါ တၢ်ဘၣ်ဒိဘၣ်ထံး အဝဲဒၣ်တၢ်လီၤပြံလီၤပြါလၢာ်လံ, အဝဲကလဲၤသူၣ်ထီၣ်မတၤဒ်လဲၣ်. လၢအဖီခိၣ်န့ၣ် အဝဲသ့ၣ်ကစၢ်တဒုတဒုမးတဝဲဒၣ်ဘၣ်. အအံၤဖဲမဟါကလီၤ PC စၢပယီၤ ကါသၢခိၣ် လဲၤတလၢ KNU ခးမးတဘူၣ်ဘၣ်, အဘၣ်လီၤ. PC စၢဒီးနကလဲၤခးယဲလီၤ. မ့ၢ်ခးဒီးဘျီပှၤကတဲလၢခးပှၤကညီ, အဝဲသ့ၣ်န့ၣ်မၤအီၣ်ဆၣ်ယဲယဲအံၤလီၤ. မၤအီၣ်ဆၣ်ယဲလီၤပှၤတဒူၣ်အံၤ. ငါတို့ လျှော်ပလိုက်မယ် ဘာစော်ပလိုက်မယ် ဘာစော်ပလိုက်မယ် တီနံၤမ့ၢ်တဲဒၣ်န့ၣ်. ဟုတ်ကဲ့ ဖရူစောတနံၤ ရဲကဲပါဆရာ။ ဟုတ်ကဲ့ ငယ်လေး။ ဟုတ်ကဲ့ဆရာ အခု ကျွန်တော် ဆရာကို မေးမြန်းလိုတာက ညီနောင်သုံးဖွဲ့ပေါ့နော် ညီနောင်သုံးဖွဲ့ကနေပြီးတော့ အခု တစ်လပေါ့ ဟို ခုခံစစ်ကလွဲပြီးတော့ ထိုးစစ်တွေကို ရပ်မယ်ဆိုပြီး သူ ထုတ်ဖော်ပြောဆိုလာတာ ရှိပါတယ်။ ဆိုတော့ အဲ့ဒါနဲ့ပတ်သက်ပြီးတော့ ဆရာတို့ရဲ့ သဘောထားကို အရင်ဆုံး သိလိုပါတယ်ဗျ။ ဒါကတော့ တိုင်းပြည်တစ်ပြည်လုံးမှာ ဒီလောက်တောင် ငိုကြွေးပြီးတော့ ဒုက္ခသုက္ခတွေနဲ့ ပြည့်စုံနေတဲ့အချိန်မှာတော့ လူသားဆန်ဆန် စိတ်ဓာတ်ရှိတဲ့လူတွေရယ် နောက်ပြီးတော့ လူသားဆန်စွာနဲ့ တွေးခေါ်မြန်ပြီး နင်တို့က လူသားဆန်မယ်ဆိုရင် နင်တို့နိုင်ငံ နင်တို့ပြည် နင်တို့ပြည်နယ် နင်တို့ထူထောင်လို့ရပြီ။ နင်တို့က လူသားမဆန်လို့ နင်တို့ပြောတယ် မင်းအောင်လှိုင်က ဆိုးဆိုးပဲ နင်မင်းအောင်လှိုင် ဒီလိုမျိုး ဒီလို နင်တို့တော့မှ ပိုဆိုးသေးတယ် သိလား။ အခွန်တွေကောက် အခွန်တွေကောက်မယ်ဆိုရင်လေ ဒီတော်လှန်ရေးဘက်မှာ မသွားဘဲနဲ့ နင်တို့ ဟို အိမ်ကို ပြန်ဆောက်လိုက် ခြံတွေ ပြန်ဆောက်လိုက် နင်တို့က ဘာကိုမှ ဘာလဲ ကိုယ်ချင်းစာစိတ် မရှိဘူး။ နကွၢ်စးလၢဝဲသ့ၣ်တၢ်န့ၣ်မး တၢ်ဆၢကတီၢ်ခဲခဲအံၤ တၢ်မတၤဒုး ကဲထီၣ်သးကဲဒုး ပကဘၣ်ဒိသူၣ်ဒိသးမနုၤ နတီနံၤသ့ၣ် နကွဲးထူဝဲသ့ၣ်တဒူၣ်အတၢ်ဒိသူၣ်ဒိသးမ့ၢ်န့ၣ် ကမျၢၢ်ထံဖိ အဝဲဒၣ် နကမျၢၢ်ထံဖိကီၢ်ဖိန့ၣ် တဘၣ်ကီဘၣ်ခဲတထဲညါဘၣ်။ နကွၢ်စးခဲခဲ ကမျၢၢ်ထံဖိကီၢ်ဖိန့ၣ် ဘၣ်ကီဘၣ်ခဲ အါနမးဒ်လၢအဝဲ အတဘၣ်ကီဘၣ်ခဲလၢနၤတချုးဒံးလီၤ။ ပှၤကညီလၢတဘၣ်ကီဘၣ်ခဲ အိၣ်လၢအဝဲသ့ၣ်ကစၢ်ဆွေကစၢ်မျိုးလၢ အိၣ်လၢယိၤကီၢ်ပူၤ တ့ထီၣ်ဟံၣ်လၢဘီကီးပူၤလၢ ခၠၣ်နဘူရံၤ တ့ထီၣ်ဟံၣ်လၢ အဝဲဒၣ်ကံၢ်မဲလၢ မဲၣ်စီး လၢမုၢ်ယုၢ် မဲၢ်တီၢ် တၢ်တဒူၣ်န့ၣ်လီၤဒီး အဝဲဒၣ်အ့စ့ နမ့ၢ်က့ၤကွၢ်ဒၣ်ပှၤကညီကီၢ်သူလ့ၤဒီတကီၢ်န့ၣ် တၢ်ကီတၢ်ခဲအိၣ်လဲၤလဲၣ်လီၤ. ဆ့ၣ်နီၤတဲဖဲပသုမဲၣ်စီးအပူၤန့ၣ် နဟါ ဆ့ၣ်နီၤတဲဖဲသုမဲၣ်စီးအပူၤန့ၣ် မၤတဂ့ၤ ဆ့ၣ်နီၤတဲယဲန့ၣ် သုကဟးဒုးပၠးတၢ်လၢလၢ စခန်းတဖျၢၣ်လၢန့ၣ်တဖျၢၣ်တဖျၢၣ် တမ့ၢ်လၢသုသ့ပာ်န့ၣ် တမ့ၢ်လၢသုဟံးကမျၢၢ်ထံဖိကီၢ်ဖိတၢ်ဘံၣ်တၢ်ဘၢန့ၣ် ဖဲအဖီခိၣ်န့ၣ် သုအ့ၣ်လီၤပၠးကဒါသးကဒဲကဒဲ သုကွၢ်လီၤသးတမုာ်ပၠး သုလူၤခးသံလီၤပၠးသးဒံး ပြည်သူလူထုအတွက် ဘာထူထောင်မှာလဲ လံဘဲနင်တို့ထူထောင်မှာ စောက်ပေါက်ဘဲနင်တို့ထူထောင်မှာ casino ဘဲနင်တို့ထူထောင်မှာ နကွၢ်စးလၢတၢ်မၤဟးလ့န့ၣ်မး တၢ်မၤဟးလ့န့ၣ် မတၤဒုးကဲထီၣ်လဲၣ် ခဲခဲတ့လီၤလၢ casino လၢအသီတဖျၢၣ်ဒီး ခဲခဲတၢ်ဒုးတၢ်ယၤအဆၢကတီၢ် နကဟးတ့လၢ casino မတၤကလဲၤဂဲၤလိာ်ကွဲလီၤ. အိၣ်ဒၣ်ဝဲသ့ၣ်ကစၢ်အဆ့ဆ့တဒူၣ်န့ၣ် လဲၤဂဲၤလိာ်ကွဲန့ၣ် သုက့ၤကွၢ်ကဒါစၢ်ဝါဝဲန့ၣ် သုခိၣ်သုနၢ်တဒူၣ်န့ၣ် တဲလၢအမၤလၢသုဂီၢ်န့ၣ် ပှၤကညီလၢအမၤတၢ်လၢထံဖိကီၢ်ဖိအဂီၢ်န့ၣ် အတမၤသးယဲၢ်ဘၣ်. အအံၤကဲအထၢဆူၣ်ထၢကၠီၤသုး ဝဲဒၣ်ပတသမၢဘၣ်ဘၣ်ဃးဒီးတၢ်ထၢဆူၣ်ထၢကၠီၤသုးန့ၣ် ဘၣ်ဆၣ်သနာ်က့ဒီး အိၣ်ခိးဖိဒံဖိသၣ်တုၤလၢတီၤ 10 ပျိ မ့တမ့ၢ်ဘၣ်ခီဒုဒီးန့ၣ် မ့ၢ်ဘၣ်လဲၤသၢပျၢၤခီဒုန့ၣ် မၤလၢတၢ်သိၣ်တၢ်သီအဖီခိၣ်မး ဖိသၣ်တနီၤနီၤန့ၣ် 15 နံၣ် ဖီၣ်ကျိသ့ခီဖျိလၢအဒိၣ်တပျီၤ ဟဲကိးဝဲဒၣ်ခဲခဲအံၤန့ၣ် ကီၢ်သူလ့ၤအပူၤ KNU သုးက့ 5 သုးက့ 1 န့ၣ် ဒီဒူၣ်လံခဲခဲအံၤ အဘၣ်လီၤ. အသုးန့ၣ် အလိၣ်ဘၣ်အသုး ဘၣ်ဒုး မင်းအောင်လှိုင် ယကတဲသု သုမ့ၢ်ဒုးတၢ်လၢတၢ်မ့ၢ်တၢ်တီန့ၣ် သုတဘၣ် မင်းအောင်လှိုင် သုတဘၣ်လိၣ်ဒုးဘၣ်. သုခိၣ်သုနၢ်ကဒဲကဒဲကွၢ်လီၤသုမဲာ်သၣ်န့ၣ်ဘျီ ညံးလီၤသးလၢသုတၢ်အဲၣ်တၢ်ကွံဝံၤန့ၣ် သုမၤသကိးဝဲတၢ် မတဂၤမးလၢလၢ မင်းအောင်လှိုင် ကတဲဝဲဒၣ်လၢ ဒီကရင်တွေက ဟညီညွတ်ပြီနော် ကြောက်ရနေပြီ ပယီၤတဂၤမးတအိၣ်ဖဲန့ၣ်လီၤ ပယီၤက့ၤစံၣ်လၢလီၤ. အခီပညီလၢသုဘၣ်ပျးသးလၢတၢ်ဒုးတၢ်ယၤ သုမၤနးကမျၢၢ်ထံဖိကီၢ်ဖိ သုကမၤဖျိးပယီၤဖဲ သုကမၤဖျိးပယီၤဖဲ သုမၤတဒူၣ်တထၢတန့ၢ်ဘၣ်. နသုဆိကမိၣ်လၢယဲယကဲ KNU ယပှၤထံဖိကီၢ်ဖိ အကီၢ်ရ့ၣ်နွံဘ့ၣ် အဝဲဒၣ်သုးက့နွံဘ့ၣ် ပာ်ဒိၣ်လီၤသုသးကဲန့ၣ်တဂ့ၤ. သုကမျၢၢ်န့ၣ်အလီၤမုၢ်လီၤဖး, သုကမျၢၢ်လီၤမုၢ်လီၤဖးန့ၣ် သုကလဲၤတဒူၣ်တထၢသ့ဘၣ်. ဘျီန့ၣ်ခဲကဲန့ၣ် သုကလဲၤပာ်ဖှိၣ်အသးလၢပယီၤ NUG, သုကမၤဝဲဒၣ်သု BGF တဟဲက့ၤဘၣ်ဆိ, PC တဟဲက့ၤဘၣ်ဆိ, KTLA တဟဲက့ၤဘၣ်ဆိ, DKBA တဟဲက့ၤဘၣ်ဆိ, အဝဲဒၣ် KNU လၢ NUG ပမၤသီးကါထီၣ်တၢ်ဝဲန့ၣ် ပကဒုးအိၣ်ထီၣ် federal သုမၤတန့ၢ်က့ၤဘၣ်. သုအိၣ်ခိးကွၢ်ဘၣ်ဆၣ်သုမၤတန့ၢ်ဘၣ်. ဖဲသုမ့ၢ်မၤန့ၢ် သုမၤတန့ၢ်ဘၣ် ပှၤတတူၢ်လိာ်ဘၣ်. သုမ့ၢ်မၤန့ၢ်ဆူၣ်ထီၣ်န့ၣ် ပပှၤကညီဖိကဒဲကဒဲကကဲထီၣ်ဒီး civil war ဒီး အဃိသတးန့ၣ် ယကတဲသုပှၤတဒူၣ် နမ့ၢ်က့ၤကွၢ်ဒီးတၢ်အိၣ်သးလၢအဝဲသ့ၣ်တဲဝဲဒၣ်န့ၣ် ကမျၢၢ်လၢအဝဲကနၣ်ဒၣ်ဒီး အဝဲဒုး ဟုတ်ပြီ ဟုတ်ပြီ နီၤ, သုးက့ 5 ဖိးလီၤကလၢလီၤဒီး သုးက့ 7 ဖိးလီၤလံ, သုးက့ 3 ဖိးလီၤဒီးလံတဖျၢၣ်, တၢ်လၢဖိးလီၤသ့ၣ်တဖၣ်န့ၣ်န့ၣ် ပပှၤကညီန့ၣ် အဒုးတၢ်နံၣ် 70 ဘျဲၣ် စးထီၣ်လၢအဝဲဒၣ်ကီၢ်ခိၣ်စီၤဘၣ်အူကၠံ စးထီၣ်ဒုးတၢ်တုၤလၢခဲန့ၣ် ပမ့ၢ်ဘၣ်တဲန့ၣ် ပယီၤဖိးလၢလၢ ဒုးလီၤဝံၤထီၣ် ဒုးလီၤဝံၤထီၣ်န့ၣ် တဘိယူၢ်ဃီတုၤလၢ 76 နံၣ်တုၤလၢခဲခဲအံၤလီၤ. ပန့ၢ်ပထံသဘျ့ကီၢ်သဘျ့တဘျီဘျီဧါ, ပန့ၢ်ပတၢ်ဟၢ ပတၢ်မုာ်တၢ်ခုၣ် democracy လၢပယီၤအိၣ်တဘျီဘျီဧါ, ပန့ၢ် federal အစစ်မှန်တဲ့ federal တခါခါ ရခဲ့ဘူးလား, တခါမှ မရခဲ့ဘူး, ဘာဖြစ်လို့လဲ, ငါတို့ ခေါင်းဆောင်တွေ လုပ်စားနေလို့, လုပ်စား ခေါင်းဆောင်တွေ လုပ်စားနေသရွေ့ ဒီပြည်သူ ဘယ်တော့မှ မအေးချမ်းဘူးနော်. အဃိသတးန့ၣ် ပပှၤကညီဖိသ့ၣ်တဖၣ်န့ၣ် သုကဘၣ်နၢ်ပၢၢ်ဝဲဒၣ်တၢ်သ့ၣ်တဖၣ်န့ၣ် သုဘၣ်လိၣ်နာ်ဝဲဒၣ်ဖးခၣ်ဝ့ၤတီနံတဂၤအံၤတဲဒၣ်တဂ့ၤ. အတဲလၢကလဲၤလီၤလၢ နေပြည်တော် အဝဲဒၣ် နကွၢ်စးချၢၣ်ဒ့ လဲၤထီၣ်ချၢၣ်ဒ့ လဲၤထီၣ်ချၢၣ်ဒ့န့ၣ် ပယီၤက့ၤလီၤန့ၢ်တလါဘျဲၣ်မးလဲၤထီၣ်, ဝံၤန့ၣ်လဲၤထီၣ်န့ၣ်ယၤ သ့ၣ်ညါလၢပယီၤက့ၤလီၤမး လဲၤထီၣ်အဃိသတးန့ၣ် မ့ၢ်တလဲၤကၠီၤထီၣ်ဆိတၢ်ဒိးဘိဘၣ်. လဲၤကၠီၤတၢ်ဒိးဘိဝဲဒၣ် ပယီၤက့ၤလီၤန့ၣ်တလါဘျဲၣ်သ့ၣ်ညါပာ်လံဒီး ပှၤတချုးက့ၤလီၤဘၣ် ပှၤဆဲးပာ်ဘိဒီး ဘၣ်မုာ်လၢဘိခံဂၤမုာ်န့ၣ် တဖျီမုာ်လၢ social media ဖီခိၣ်မုာ်, တဲလၢအဝဲတဘၣ်ဒိနၢတဂၤဘၣ်မတၤလဲၣ် လဲၤထီၣ်အၢ ပဆိကမိၣ်လၢပကထီၣ်ဘၣ်ကီဒီးဒ်ကွဲးတဲဒၣ် ပထီၣ်ဘၣ်ဟၢ အဝဲဒၣ်ဖိတဖျၢၣ်ညီညီဖိ ယကတဲသု, တၢ်ဖံးတၢ်မၤလၢသု KNU ခိၣ်နၢ်မၤမုၢ်မဆါတနံၤညါန့ၣ် အမၤကမၣ်သုမဲာ်သၣ်လဲၣ်လဲၣ်လီၤ. အမ့ၢ်တမၤကမၣ်သုမဲာ်သၣ်န့ၣ် သုထံဖိကီၢ်ဖိသ့ၣ်တဖၣ် ကဘၣ်ကီဘၣ်ခဲတထဲညါအလီၢ်တအိၣ်ဘၣ်. ကမၤဝဲဒၣ် ကဘှါဝဲဒၣ်တစဲးဖိ လၢန့ၣ်တစဲး, ကဘှါဒၣ်လၢန့ၣ်တစဲး, ဘၣ်ဒီးကၢ်လီၤကမျၢၢ်ထံဖိကီၢ်ဖိဒီး ပှၤဒိၣ်မၤတၢ်ယမုာ်, ဘၣ်ဆၣ်နာ်က့ ပှၤတဲတၢ်ဒိၣ်ဒုးဝဲဒၣ် ဘျီဝဲသ့ၣ်မၤပျးဝဲဒၣ်တစဲး, ပခိၣ်ပနၢ်မၤတၢ်မုာ်, ဘၣ်ဒီးမၤတၢ် အဝဲသ့ၣ်ကလဲၤဒၣ်ပဲပီပဲပီအသိးလၢပီလီၤ. သုတဘၣ်လိၣ်နာ်ဘၣ်ပှၤသ့ၣ်တဖၣ်အံၤ, အအံၤတီနံၤကတဲဝဲလၢ အနီၢ်ဟါ, လၢ 2023 စးထီၣ်တဲတၢ်ကစီၣ်တသီန့ၣ် တီနံၤတဲလီၤတၢ်ကစီၣ်အိၣ်တဘ့ၣ်နသ့ၣ်ညါ, 2025 ဆိုရင်, အခုက 2025 ရောက်ပြီ တီနံၤယဲၢ်, နင်ဘာတွေပြင်ဆင်ထားနေလို့လဲ, ဘာကိုမှမပြင်ဆင်ထားတဲ့အပြင် အပြောကောင်းနေတုန်းပဲနော်, ဒီလူတွေကဒီလိုပဲ, အဝဲမၤနး အဝဲသ့ၣ်န့ၣ် မၤတၢ်ပၢၢ်ဆၢလၢမၤနးထံဖိကီၢ်ဖိမး အဝဲသ့ၣ်မၤနးဝဲဒၣ်ထံဖိကီၢ်ဖိလၢတၢ်လံၣ်တၢ်လီတၢ်ကဘျံးတၢ်ကဘျၣ်, တၢ်တဲလၢအဝဲသ့ၣ်တဲတဒူၣ်န့ၣ် ကဘျံးကဘျၣ်လဲၤလဲၤ တဲလၢတၢ်မ့ၢ်တၢ်တီဘၣ်. တၢ်လၢခိၣ်နၢ်န့ၣ် မၤမတၤဒ်လဲၣ်န့ၣ် ကဘၣ်တဲဝဲဒၣ်ထံဖိကီၢ်ဖိ, တဘျီခါန့ၣ် ထံဖိကီၢ်ဖိန့ၣ် အိၣ်ဒီး comment သ့ၣ်တဖၣ်န့ၣ် ထံဖိကီၢ်ဖိက comment, ဘျီန့ၣ် ဟံးဝဲဒၣ်ထံဖိကီၢ်ဖိတနီၤန့ၣ် ခိၣ်နူာ်ဖျဲးလၢမးန့ၣ် ခိၣ်နၢ်အိၣ်ဒီဒူၣ် ဘၣ်ဆၣ်နာ်က့န့ၣ် အတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. ပတဲဒိထံဖိကီၢ်ဖိတဂၤက comment ဝဲဒၣ်လၢဘၣ်သ့ၣ်န့ၣ် ကန့ၢ်ဝဲဒၣ်တၢ်ဂံၢ်တၢ်ဘါ, ကန့ၢ်ဒၣ်တၢ်ဂံၢ်တၢ်ဘါ, အဝဲသ့ၣ်ကဟံးန့ၢ်ဝဲဒၣ်ဝံၤလီၤန့ၣ် ကၠီၤခီဝဲဒၣ် ကဲကဲန့ၣ်ဒုးတအိၣ်က့ဘၣ်. ထံဖိကီၢ်ဖိန့ၣ် ကဘၣ်စံးဝဲဒၣ်အကိာ်ပူၤ, ထံဖိကီၢ်ဖိန့ၣ် တၢ်တမံၤမးလၢတၢ်ခွဲးတၢ်ယာ်လၢဝးတအိၣ်ဘၣ်. အဝဲသ့ၣ်မၤဝဲဒၣ်ပတီၢ်တထဲန့ၣ်, အအံၤတနၤလၢထံလီၢ်ကီၢ်ပူၤ, ကဲသိးဒီးတၢ်ဖံးတၢ်မၤဒ်သိးဒီး ပတဲမုၢ်မဆါတနံၤညါ တဘျီခီန့ၣ် ပတဲဒၣ်န့ၣ် အကမၣ်အိၣ်အဘၣ်အိၣ်ဘျီဒီး အသးဟ့ပှၤအိၣ်အကမၤသံပှၤဒီး, ပသံတဘူၣ်ဒံးဘၣ်. အဝဲဒၣ် လၢပသးခိၣ်နၢ်ဆိလၢဟီၣ်ခိၣ်ခဲဟိလၢပစတ့းဒံး အဃိန့ၣ် နမ့ၢ်က့ၤကွၢ်ဒၣ်န့ၣ် ကဲသိးဒီးလၢအဝဲသ့ၣ်တဒူၣ်အံၤန့ၣ် ဟ့ၣ်ဝဲထံဖိကီၢ်ဖိကမျၢၢ်တၢ်ခွဲးတၢ်ယာ်လၢပှဲၤလၢတၢ်စံးတၢ်ကတိၤ, okay တၢ်တခါန့ၣ် ပတကဲဘၣ် ဟ့ၣ်လီၤကမျၢၢ်တၢ်ခွဲးတၢ်ယာ် freedom of speech လၢကီၢ်သူလ့ၤအပူၤ, ကဲသိးဒီးစကဲမူသ့ၣ်တၢ်အိၣ်မူတဒူၣ်အံၤ ပကဘၣ်လိၣ်မၤဘှံးပသးပတဲတၢ်လီၢ်ဝဲလဲၣ်မ့ၢ်ဧါ. ဟ့ၣ်လီၤခီ, အဝဲသ့ၣ်တဟ့ၣ်ဝဲဒၣ်ဘၣ်, ကမျၢၢ်ဘၣ်ဟးဆှၢဟုၣ်ဆှၢကျိၤဝဲဒၣ်တၢ်လၢတူၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ဘၣ်တဲလီၤန့ၢ်အီၤ ဘၣ်မၤလီၤဆါမဲာ်ပသး, ဒီးတကးဒံးဘၣ်န့ၣ် ဟးလူၤဃုဘၣ်လၢနဆွေမျိုး တၢ်အိၣ်မူမး. အဃိသတးန့ၣ် ပှၤသ့ၣ်တဖၣ်န့ၣ် ပှၤကဘျံးပှၤကဘျၣ် ပှၤတတီပှၤတလိၤဘၣ် ပှၤအီတူၢ်အီကလီၤတၢ် ပှၤကညီလၢ တဲဂ့ၤလၢတမၤဘၣ်တဒူၣ်န့ၣ် တွေးခေါ်မြင်နေတတ်တဲ့ အဖွဲ့အစည်းတွေကတော့ ဒီလိုလုပ်ရပ်မျိုးက ကျွန်တော်တို့ ကြိုဆိုရမယ့် အလုပ်တစ်ခုပဲဖြစ်တယ်။ ဟုတ်ကဲ့။ အဲ့ဒီမတိုင်ခင်လည်း NUG က ဒါ သူတို့ ဒီစစ်တပ်နဲ့ ဆက်စပ်နေတဲ့ နေရာတွေမှာ နှစ်ပတ်ကြာပေါ့နော်၊ သူတို့ဘက်ကလည်း ထိုးစစ်ရပ်မယ်လို့ ပြောထားတယ်။ အဲ့တော့ ဒီလိုအခြေအနေမျိုးမှာ ဆရာ ခုနပြောသလို တိုင်းပြည်က ဒီကပ်ဘေးကြောင့်ပေါ့လေ၊ တော်တော်လေး ငိုကြွေးနေကြတဲ့အချိန်မှာ KNU ကလည်း ကြေညာချက်ထုတ်ထားတာ တွေ့ပါတယ်။ ဆရာတို့အနေနဲ့ အဲ့ဒီ ပစ်ခတ်ရပ်တဲ့အဆင့်ထိရော ဖြစ်လာနိုင်ခြေရှိလား၊ KNU အနေနဲ့။ ဒါက ဒီလိုရှိပါတယ်။ ဟို ကျွန်တော်တို့ ထုတ်ပြန်ကြေညာချက်အတိုင်းဆိုရင်တော့ အထူးသဖြင့် နိုင်ငံတကာရဲ့ ကူညီဖေးမမှုနဲ့ နိုင်ငံတကာရဲ့ စိတ်ဝင်စားမှုကိုတော့ ကျွန်တော်တို့ ကြိုဆိုတယ်။ အဲ့ဒီအချိန်ထဲမှာပဲ အဓိကအကျဆုံးအချက်က ဒီနိုင်ငံတကာရဲ့ အကူအညီတွေကို စစ်အုပ်စုကနေပြီးတော့ နာဂစ်တုန်းကလို အလွဲသုံးစားမလုပ်ဖို့ဆိုတာ ကျွန်တော်တို့ ထပ် အဝဲသ့ၣ်န့ၣ် အသးကိၢ်လၢပှၤကလံၣ်အီၣ်တၢ်လီၤ, အဝဲသ့ၣ်လံၣ်အီၣ်တၢ် အဝဲသ့ၣ်သ့ၣ်ညါဝဲဒၣ်ဘၣ်. ပှၤန့ၣ် ပှၤအိၣ်လၢပှၤထံပှၤကီၢ်, ပှၤကလဲၤမၤစၢၤပှၤထံဖိကီၢ်ဖိ ကဘၣ်လဲၤခီဖျိလၢပှၤညီ ပှၤလံၣ်အီၣ်သ့ၣ်တဖၣ်နီတမံၤမံၤဘၣ်. အအံၤအဝဲသ့ၣ်လၢ NUG န့ၣ် အကဲမနုၤလီၤ, တကဲပဒိၣ်က့ၤဘၣ်, တရားတဝင်က့ၤဘၣ်, မၤတၢ်တသ့နီတမံၤက့ၤဘၣ်, နကထံၣ်လီၤသးကဲပှၤညီ ပှၤပၢနၤလၢအမဲာ်ပိာ်ပူၤန့ၣ်, နစိနကမီၤအိၣ်မတၤဒ်လဲၣ်. တၢ်လၢပှၤလံၣ်လံၤတၢ်မံၤ အဝဲဒၣ် အဝဲသ့ၣ်စ့ၣ်န့ၣ် အဝဲထံဝဲတန့ၢ်ဘၣ်ဒံးဧါ. အဆိကတၢ်လၢ ဒီအလုပ်တွေ ငါလုပ်ခဲ့ဖူးလို့ သူများလည်းလုပ်မှာပဲဆိုတော့ သူတို့စိတ်ထဲမှာရှိတယ်လေ။ ပြီးတော့ သတိပေးတယ်ပေါ့လေ။ သတိပေးတယ်။ ဒီလိုထပ်ဖြစ်မယ်ဆိုရင်လည်း ဒါ တိုင်းပြည်အတွက် လုံးဝမကောင်းတော့ဘူး။ ဒါပေမဲ့ ကျွန်တော်တို့ကျတော့ ဒီမှာ တော်နီ ဒီမြန်မာနိုင်ငံမှာ နင်အုပ်ချုပ်တာလည်း မဟုတ်ဘူး။ နင့်မှာ ဘာအုပ်ချုပ်တဲ့ နယ်မြေမှလည်း မရှိဘူးနော်။ သူများနယ်မြေ သူများလုပ်တယ်။ သူများ ဘယ်လိုပဲ ခိုစာခိုစာ နင်နဲ့မဆိုင်ဘူး။ နင်သွားပြောစရာလည်းမလို။ နင်တို့တောင်မှ နိုင်ငံမရှိဘူး၊ ပြည်နယ်လည်းမရှိဘူး၊ အုပ်ချုပ်တဲ့နေရာလည်း မရှိသေးဘူး။ ဒီလောက်တောင်မှ နင်တို့ ဒီလောက်ထိ လေးစားညာစားတာလေ။ သူများကို ပူမနေနဲ့ သိလား။ ကိုယ့်အမျိုးအတွက်ပဲ ကိုယ်ပူနော်။ အဝဲဘၣ်ဟးကိၢ်ဟးဂီၤလၢလၢမ့ၢ်အီၤလဲၣ် ကဟးလံၣ်အီၣ်ဆၣ်, မ့ၢ်အီၤလဲၣ်တၢ်မၤန့ၣ် ပသ့ၣ်ညါလံဒီး ကမၤသံတၢ်, ကလံၣ်အီၣ်တၢ်, တၢ်တဲလၢလၢကပူမ့ၢ်အီၤလဲၣ် ခိၣ်မ့ၢ်အီၤလဲၣ်ကတဲ, ပကဘၣ်လဲၤတဲမ့ၢ်အီၤလဲၣ်လၢကျဲမတၤလီၤ. ပကဘၣ် focus လၢပတၢ်ဖံးတၢ်မၤကီး အအံၤန့ၣ် ပတုာ်ဝဲ NUG သ့ၣ် အဝဲ NUG ပတုာ်ဝဲဒၣ်တၢ်ဒုးခံနွံလၢကလဲၤမၤစၢၤဝဲဒၣ်ဟီၣ်ခိၣ်ဟိ ဟီၣ်ခိၣ်ဟိအံၤန့ၣ် ဘၣ်ဆဲးလၢ နိုင်ငံရေး ဘၣ်. ပှၤကညီလၢ အဘၣ်ဒိဘၣ်ထံး ဘၣ်ဒိဘၣ်ထံးလၢအဝ့ၢ်ပူၤလီၤ. ပှၤလဲၤမၤစၢၤဃၣ်ဃၢၤအိၣ်လီၤ. လၢပကဘၣ်ပတုာ်ဝဲဒၣ်မတၤဒုး တၢ်စ့ၣ်ယ့ စ့ၣ်ယ့အလီၢ်တအိၣ်ဘၣ်. အအံၤမ့ၢ်အီၤလဲၤဟဲတုၤလၢဘီကီးလံ. မ့ၢ်အီၤလဲၤထံလီၢ်ကီၢ်ဟီၣ်ခိၣ်ဟိဖဲဟိ မ့ၢ်အီၤလဲၤဟးလီၤ. ပှၤဒၣ်ပှၤစံးတၢ်တမ့ၢ်ကဲသိးသုဘၣ်. ပှၤတၢ်မၤအိၣ်န့ၣ်ပှၤမၤလီၤ. လၢနသုန့ၣ်ဟီ သုတၢ်မၤအိၣ်သုတမၤဘၣ်. မ့ၢ်မၤမ့ၢ်တဲနၤလၢ ပြည်သူအတွက် မ့ၢ်မၤမတၤလၢ ပြည်သူအတွက် နသုတၢ်အိၣ်မူန့ၣ်မး နသုဟးဃ့တၢ်မၤစၢၤဒီး ပြည်သူ မတၤဒုး ပြည်သူ သုဟး ပန်းပြသုသးဒီးသုကမျၢၢ်တဒူၣ်န့ၣ် အအံၤကမျၢၢ်ဘၣ်ကီဘၣ်ခဲအီၤဒီး ကဲထီၣ်ဝဲသ့ၣ်တၢ်ကဲဘျုးကဲဖှိၣ်, ကမျၢၢ်ဘၣ်တမံၤမံၤအီၤဒီး ကဲထီၣ်ဝဲသ့ၣ်တၢ်ကဲဘျုးကဲဖှိၣ်, နဆိကမိၣ်နၤဘၣ်ဝဲသ့ၣ်ဘၣ်ကီဘၣ်ခဲတခါခါ, နီတခါခါဘၣ်. ဆ့ၣ်နီၤတဲဂ့ၤဖဲန့ၣ် လုံလောက်သလားဆိုတော့ ကျွန်တော်တို့ကတော့ မလုံလောက်ဘူးလို့ မြင်တယ်ဆိုပေမဲ့ အဲ့ဒီအပစ်အခတ်ရပ်စဲရေး တရားဝင်ကြေညာတဲ့အထိတော့ ကျွန်တော်မလုပ်ဘူး။ သို့သော် ဒီအချိန်ဒီကာလမျိုး ယကတဲနၤတီနံၤ ဒ်သိးဒီး နသုတၢ်ပၢၢ်ဆၢ သုပှၤကညီဖိတၢ်ပၢၢ်ဆၢခဲခဲန့ၣ်, သုမ့ၢ်တမၤတၢ်ပတုာ်တၢ်ခးဘၣ်န့ၣ် သုပှၤကလုာ်တဃၣ်ညါအံၤန့ၣ် အိၣ်တ့ၢ်လၢအဝဲကစံၣ်သံ ကစံၣ်သံ ကစံၣ်သံ ကဘီယူၤကွံာ်သံကွံာ်သံကွံာ်သံဘျီဒ်န့ၣ်မး, နသုကဘၣ်က့ၤပၢက့ၤတၢ်အိၣ်ဟၢ အဝဲဒၣ်သုကဘၣ်က့ၤသူၣ်ထီၣ်က့ၤကီၢ်သူလ့ၤဘၣ် သုက့ၤသူၣ်ထီၣ်က့ၤဒၣ်တၢ်သွၣ်ခိၣ်နၢ်ဟူဧါ. သုဒုးဝဲညီန့ၣ် ပှၤဒုးသုလၢ drone ပှၤဒုးသုလၢကဘီယူၤ ပှၤဒုးသု သုတၢ်တအိၣ်နီတမံၤမံၤဘၣ်. သုမ့ၢ်ဟိးထီၣ်ဟိးထီၣ်န့ၣ် ကျိချံလၢာ်, သုမ့ၢ်ဟိးထီၣ်ဟိးထီၣ်သုတၢ်တအိၣ်နီတမံၤမံၤဘၣ်. မ့ၢ်ဟိးထီၣ်မၤထီၣ် campaign, campaign ဒီးနာ်က့တမ့ၢ်လၢထံဖိကီၢ်ဖိဆီၣ်ထွဲသုဘၣ်. သုကလဲၤမၤမတၤဒုလဲၣ်. သုလဲၤမၤတၢ်တသ့နီတမံၤမံၤဘၣ်. သုတမၤပတုာ်တၢ်ဒုးတၢ်ခး, တၢ်ပတုာ်တၢ်ခးဘၣ်န့ၣ် လၢတၢ်ဂ့ၢ်မနုၤလီၤ. တမ့ၢ်လၢနသုဘၣ်ခးဒီးနသုဝဲ သုဆ့ၣ်နီၤတဲလၢမဲဆီးပူၤလီၤဒီး ပှၤကညီလၢဘၣ်စံၣ်န့ၣ် ကမျၢၢ်ထံဖိကီၢ်ဖိ, ပှၤကညီလၢဘၣ်စံၣ်န့ၣ်ထံဖိကီၢ်ဖိ, ပှၤကညီလၢဘၣ်ခးန့ၣ် ကမျၢၢ်လၢပှၤသုးဖိ, နသုဝဲသုအိၣ်လၢမဲဆီးပူၤလၢကွဲၤထူဝ့တဒူၣ်န့ၣ် သုဆ့ၣ်နီၤတဲတၢ်လီၤဒီး အအံၤမ့ၢ်အီၤလဲၤတဲကမၤပတုာ်တၢ်ခး, okay နကမၤပတုာ်တၢ်ခးန့ၣ် ဟံးန့ၢ်ခီၣ်တဃာ်သု. မၤပတုာ်တၢ်ခးန့ၣ်မ့ၢ်လံ, က့ၤကိးက့ၤနပှၤလၢအိၣ်လၢယဟီၣ်ကဝီၤခဲလၢာ်ခဲဆ့လၢ နေပြည်တော် န့ၣ်, အဝဲန့ၣ်နဟီၣ်ကဝီၤန့ၣ် ကစၢ်ပၢလံယၤန့ၣ် လၢကစၢ်ကျီကျါန့ၣ် ပှၤ တိုက်ရမယ် တိုက်ခိုက်ရမယ် ဘာရမယ် နင်တို့ဘာတွေရှိလဲ။ KNU မှာ ပိုက်ဆံမရှိဘူးဆို ပိုက်ဆံမရှိဘူးဆို ဘာနဲ့တိုက်မလဲ ပြောစမ်း။ သုမၤအိၣ်သုမဲာ်လဲလဲလီၤ. ကျွန်တော်မလုပ်ဘူး။ သို့သော် ဒီအချိန်ဒီကာလမျိုးမှာ ကျွန်တော်တို့ဘာလုပ်သင့်တယ် ဘာမလုပ်သင့်ဘူးဆိုတာ ကျွန်တော်တို့ကောင်းကောင်းသိတယ်။ နင်တို့က ဘာလုပ်သင့်လဲမှလည်း နင်တို့သိတယ် ဒါပေမဲ့ မလုပ်ဘူးနော်။ နိုင်ငံရေးကို နင်တို့လိုက်ပြီးတော့ ကစားနေတာ၊ ပြည်သူတွေကို နင်တို့လိုက်ပြီးတော့ ကစားနေတာ၊ အဲ့ဒီ နင်တို့လူယုတ်မာတွေ။ အမှန်တရားလည်း ပြောမရဲဘူး ပြည်သူရှေ့မှာ။ ပြည်သူ အမှန်တရားပြောလည်းမရဘူး၊ ပြောမယ်ဆိုရင် နင်တို့မကြိုက်ကြဘူး။ နင်တို့က ဒီလောက်ထိဆိုးတာနော်။ သုတၢ်အိၣ်မူန့ၣ်မး သုမ့ၢ်စဲးမၤလၢတၢ်ပၢၢ်ဆၢယဲန့ၣ် အဝဲဒၣ်သုကမၤပတုာ်တၢ်ခး သုတမၤပတုာ်တၢ်ခးဘၣ် အဝဲန့ၣ်န့ၣ်မး အအိၣ်လၢသုစုပူၤခဲလၢာ်ခဲဆ့လီၤဒီး အဘၣ်လီၤ ပှၤဘၣ်ကီဘၣ်ခဲတမ့ၢ်သုဧါ. သုတၢ်အိၣ်မူနးသံဒီး အဲဒါကြောင့်မလို့ ဒီငလျင်လှုပ်ပြီးတည်းကစပြီးတော့ ကျွန်တော်တို့နယ်မြေတစ်ခုလုံးမှာ ကြည့်လိုက်ပါ။ တိုက်ခိုက်မှုတွေ လုံးဝမရှိတော့ဘူး။ ကျွန်တော်တို့ သိသိသာသာကို တွေ့နေရတယ်။ တိုက်ခိုက်မှုတွေ ဘာမှမရှိတော့ဘူးဆိုတာ နင်တို့နယ်မြေ နင်တို့ပိုင်နေပြီလား။ ဟမ် စစ်ကောင်စီတွေ သူတို့နယ်မြေ နင်တို့ သူတို့ပြန်ကုန်ပြီလား။ နင်တို့နယ်မြေ နင်တို့အုပ်ချုပ်လို့ရပြီလား။ ဘာကိုမှ အုပ်ချုပ်လို့မရဘူး။ ပြည်သူကို သွားကြည့်နော်။ သုလဲၤကွၢ်ဆၢသုးက့ 5 သုးက့ 3 သုးက့ 1 ကြည့်လိုက်လို့ လၢသုးက့ 6 ဒီးမး ပှၤဒွဲၣ်အူဝဲသဝီဒီတဖျၢၣ်န့ၣ် အိၣ်လၢလ့ကိပူၤတနံၣ်ဘျဲၣ်လံတက့ၤဘၣ်ဒံးဘၣ်. သုဆိကမိၣ်န့ၣ်ကဲလီၤ. အဝဲသ့ၣ်ဆ့ၣ်နီၤတဲ အဝဲသ့ၣ်တမၤ အဝဲသ့ၣ်တလိၣ်စံၣ် အဝဲသ့ၣ်ဆ့ၣ်နီၤတဲယဲ တဲဝဲဒၣ်သးတိဝဲသု အအံၤတီနံၤအတၢ်အိၣ်မူမး စးလၢတၢ်ကဲထီၣ်သးအံၤန့ၣ် ပထံၣ်လၢဟိဝဲခး ဟိဝဲတၢ်ခးလိာ်သးကဲထီၣ်ဘၣ်. မ့ၢ်အီၤလဲၤတခးသု သုဘၣ်လဲၤခးမး မ့ၢ်အီၤလဲၤခးသုဒီး သုမ့ၢ်တလဲၤခး မ့ၢ်အီၤလဲၤကခးသုယဲလီၤ. ဝဲဟဲစၢၤလီၤသုလၢကျိဟၢဘိန့ၣ် လၢကဘီယူၤန့ၣ် ဆိုတာ လူလူသိရမယ်လေ။ ပြောစရာလည်းမလိုဘူး။ အရေးကြီးခွင့် စာတွေဘာတွေ ထုတ်မယ်ဆိုလည်း ထုတ်လို့ရတယ်။ မထုတ်ဘူးဆိုရင်လည်း လူလူသိတတ်တဲ့လူက ဘာလုပ်ရမလဲ ဒီအချိန်မှာ။ စာထုတ်တာထက် ကိုယ်ကလက်တွေ့လုပ် လုပ်နေတယ်ဆိုတာ အဲ့ဒါအဓိကအကျဆုံးဖြစ်တယ်။ အဲ့ဒါကြောင့်မို့ ကျွန်တော်တို့က အဲ့ဒီခုမှ ဒီအချိန်ကတော့ လုံးဝမလုပ်သင့်တဲ့အချိန်ပဲလို့ ကျွန်တော်တို့အဲ့လိုယူဆတယ်။ ယူဆတဲ့အတိုင်းလုပ်တယ်။ ဟုတ်ကဲ့ ဆရာတို့ စာတာမထုတ်တာပေါ့။ ဆရာတို့ရဲ့ဒီမူဝါဒသဘောထားကတော့ ဒါအခုချိန်မှာ မလုပ်သင့်ဘူးဆိုတဲ့အတိုင်း နေတယ်ဆိုတာကို ကျွန်တော်နားလည်တယ်။ ဆိုတော့ အဲ့ဒီအတွက်ကို တိုက်ပွဲတော့မလုပ်သေးဘူး။ ဒီလောက်ပဲပြောလို့ရမှာ။ ဒီထက်ပိုပြီး specific ပေါ့။ ဘာများပြောလို့ရမလဲ။ ဒီထက်ပိုတော့ ကျွန်တော်တို့ ပြောလို့မရဘူး။ စစ်ရေးနဲ့ ပတ်သက်တဲ့ကိစ္စတွေက စစ်ရေးနဲ့ တာဝန်ရှိတဲ့လူတွေက သူဆက်လက်လုပ်သွားမှာပဲလေ။ ဒါတွေကတော့ ဘာပဲဖြစ်ဖြစ် ဒါပေမဲ့ တစ်သက်လုံးတော့ မဟုတ်ဘူးနော်။ ဒါကတော့ အကန့်အသတ်ရှိတယ်။ ဒီလိုအချိန်အခါမျိုးမှာတော့ လူစိတ်ရှိတဲ့လူတွေကတော့ လူလိုစဉ်းစားတွေးခေါ်တယ်ဆိုပေမဲ့လို့ စစ်သဘောတရားကိုပဲ နားလည်တဲ့လူ၊ ဒီလိုပဲ အကြမ်းဖက်နည်းနဲ့ပဲ တခါတည်း အမြဲတမ်း ယဉ်ပါးနေတဲ့လူတွေအတွက်တော့ သူနားလည်တဲ့စကားလုံးနဲ့ပဲ ကျွန်တော်တို့ ပြန်လုပ်ရမှာပဲ။ ငါတို့ရဲ့ ဟို ဘာလဲ ဒုတိယ ဇော်မဲလို့ အဝဲဒၣ် ဒုတိယ ဇော်မဲလို့ ငါတို့ ကရင်ပြည်နယ် ဇော်မဲလို့လေ သူနော်။ ဘာပဲပြောပြော လေးစားညာစားသက်သက်ပဲ။ အဃိသတးန့ၣ် အဲၣ်ဒိးတဲသု ကမျၢၢ်ကိးဂၤဒဲး သုကဘၣ်အိၣ်ဒီးသုခိၣ်နူာ်။ အဘၣ်မနုၤလၢသုကဘၣ်အိၣ်ဒီးသုခိၣ်နူာ်လဲၣ်န့ၣ် ခဲကဲသု KNU ခိၣ်နၢ်န့ၣ် အမၤလံၣ်မၤလီန့ၢ်သုတၢ်ခဲလၢာ်လီၤ။ ယကတဲသု ယတဲသု အဝဲ လီၤတံၢ်ကတၢၢ်တခါန့ၣ်န့ၣ် DKBA န့ၣ် အဝဲသ့ၣ်တမၤသကိးတၢ်လီၤဘၣ်။ DKBA န့ၣ် လဲၤဒ်လၢ နေပြည်တော် လၢပှၤမၤတၢ်ပၢၢ်ဆၢမုၢ်နံၤ လၢမ့ၢ်အီၤလဲၤမၤတၢ်ပၢၢ်ဆၢမုၢ်နံၤလၢအပူၤကွံာ်တနွံန့ၣ်တလီၤ. ဒီး PC စ့ၢ်ကီးလဲၤဒ်လီၤ. အဃိသတးန့ၣ် အဝဲသ့ၣ်တဲလၢယၤပဝဲဒၣ်ပ KNU ပကဒုးလီၤပှီၢ်ဝဲဒၣ် စစ်ကောင်စီ န PC န့ၣ်တဒုးဘၣ် ဆၢဒံးပယီၤဒ်လီၤ. န BGF တရှင်းတလင်းလၢပယီၤဒံးဘၣ်. န DKBA တရှင်းတလင်းလၢပယီၤဒံးဘၣ်. နကလဲၤဒုး စစ်ကောင်စီ လၢကျဲမတၤဒုတဘိလဲၣ်ဒီး နတၢ်ဒုးန့ၣ် ကအိၣ်မံၤလၢကျဲမနုၤတဘိလဲၣ် တဲဝဲယၤတထံၣ်. အဝဲန့ၣ်တထူးခြားလၢ အဝဲသ့ၣ်လဲၤပာ်လီၤဝဲသုးဖိလၢ အဝဲဒၣ်တမၣ်ကီၢ်ပူၤယၤ. တထူးခြားလၢအဝဲမၤကီမၤခဲကမျၢၢ်ယၤ. ပြတ်သားမှုမးတအိၣ်နီတဂၤဂၤဘၣ်. အအံၤအဝဲသ့ၣ်ခဲခဲန့ၣ် လဲၤဝဲဒၣ် DKBA အီၣ်ဘၣ်လံလဲၤလၢကစၢ်ကျိၤကျါလီၤ. PC အီၣ်ဘၣ်လံလဲၤလၢကစၢ်ကျိၤကျါ ကစၢ်ဟီၣ်ကဝီၤကစၢ်ပၢလံ. အအံၤ KNU ဒုးလၢ အဝဲဒုးလၢကစၢ်ကျိၤကျါတဂၤယ့ၣ်လီၤ. အတဲဝဲဒၣ်ယဲလဲၣ် ပှၤတဒူၣ်န့ၣ် တၢ်မၤမၤထီၣ်ဝဲဒၣ်ပတၢ်မၤအိၣ်ဘၣ်မၤလီၤ. သုမ့ၢ်မၤယဲယဲန့ၣ်န့ၣ် သုသ့ၣ်ညါလၢအီၤ ပမ့ၢ်လဲၤကျဲတဂၤတဘိန့ၣ် ပတၢ်မၤလၢပမၤလၢပပှၤကလုာ်အဂီၢ်အံၤန့ၣ် အဝဲဒၣ် ပတတုၤလၢတၢ်လၢပမိၣ်န့ၢ်သးလီဘၣ်. ပမ့ၢ်သ့ၣ်ညါန့ၣ် တလိၣ်မၤဘၣ်မး. မၤနၤထံဖိကီၢ်ဖိ, မၤနၤဝဲဒၣ်ပှၤသုးဖိလီၤဒီး ဘၣ်န့ၣ်ဃ့လၢတၢ်ခိတၢ်သွဲတဒူၣ်န့ၣ် ဃ့လီၤဖှီၣ်တၢ်တတီလီၤဒီး အအံၤန့ၣ်လဲၤလၢပှၤဟံၣ်န့ၣ်, အဝဲဒၣ်လဲၤလၢပှၤဟံၣ်န့ၣ် ဟံၣ်တဖျၢၣ်န့ၣ် ယဲၢ်မၢယဲၢ်မၢ ဘၣ်ဒုးတၢ်, လၢသုးက့လွံၢ်န့ၣ် ထၢန့ၢ်ဆူၣ်ဝဲဒၣ်သုးညါန့ၣ်, တၢ်လၢယတဲနၤ ကဲသိးကီၢ်သူဝဲဒၣ် KNU န့ၣ် အပှၤအိၣ်ဒီဒူၣ်လီၤ. ဘၣ်လဲၣ် အသုးက့နွံဘ့ၣ် အကီၢ်ရ့ၣ်နွံဘ့ၣ်ညါ, နမၢစၢ်ဝဲအဆိလီၤခိၣ်မၤဝဲတၢ်လၢကမျၢၢ်တၢ်ဘၣ်သး, PC ပှၤတလူၤနီတဂၤ, DKB ပှၤတလူၤနီတဂၤ, KTLA ပှၤတလူၤနီတဂၤ, BGF ပှၤတလူၤနီတဂၤ. ဝဲအံၤအဝဲသ့ၣ်မၤထီၣ်ပရဲၣ်လိာ် campaign က့သၢကကွဲၢ်မး, တန့ၢ် 100% ဘၣ်န့ၣ်, အဝဲသ့ၣ်အကံၢ်အစီန့ၣ် သုသ့ၣ်ညါဒီး ကမျၢၢ်ထံဖိကီၢ်ဖိတနာ်ဘၣ်န့ၣ်, အန့ၣ်န့ၣ် ပကစးလဲၤဝဲဒၣ်အဝဲသ့ၣ် စစ်ရေး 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 ယဲယဲလၢ်, စစ်ရေးဝဲန့ၣ် အဝဲတလဲၤနီတကၠိၢ်ဘၣ်. အဝဲသ့ၣ်ကလဲၤလၢ federal နာ်က့န့ၣ် ပယီၤကပၢပၠးပှၤ, ပကဘၣ်ကဲထီၣ်ပယီၤကုၢ်တကးဒံးဘၣ်န့ၣ်, လၢခံပယီၤပၢပှၤန့ၣ် ပသးမ့ၢ်တမုာ်ဘၣ်, ပပှၤကညီဖိကကရၢကရိဒီးအသးဒီး ကက့ၤထီဒါဒီးပယီၤပဒိၣ်ဒီး ပကကဲထီၣ်ကဒါသဘိးလၢအသီတဘျီဒီး အံၤတီနံဆၢပှၤလၢ အဝဲဒၣ်သဘိးထီၣ်သဝီဒီးမးအံၤ အအံၤန့ၣ် ပတၢ်ခွဲးတၢ်ယာ်လၢပှၤကညီဖိသ့ၣ်တဖၣ် ပကဒုးသကိးတၢ်, တၢ်ခွဲးတၢ်ယာ်လီၢ်ခံကတၢၢ်တဘျီလၢ ပကန့ၢ်က့ၤပထံသဘျ့ကီၢ်သဘျ့လီၤ. အအံၤအဝဲသ့ၣ်မ့ၢ်လဲၤလၢ federal မ့ၢ်တကဲထီၣ်ဘၣ်သၢပျၢၤ, မ့ၢ်တကဲထီၣ်ဒ်သိးအဝဲသ့ၣ်ဆိကမိၣ်အသၢပျၢၤန့ၣ် ပပှၤကညီန့ၣ် ကဘၣ်စးထီၣ်ကဒီးတၢ်ပၢၢ်ဆၢလၢအခီၣ်ထံး, က့ၤဒုးထီဒါကဒါပယီၤသုးမီၤစိရိၤ, က့ၤဂုာ်န့ၢ်ကဒါပဝဲပှၤကညီဖိတၢ်လီၢ်တၢ်ကျဲဒီး ဒ်သိးဒီးတၢ်ဒုးတၢ်ယၤယကဲအံၤဒီးလီၤ. အထူးခြားမတၤဒ်လီၤ. တလၢလဲၣ်လၢပကလဲၤလၢ federal လီၤ. မ့ၢ်အီၤလဲၤပၢမ့ၢ်ဂ့ၤ, အီစၢ်ဆူၣ်ကံပၢမ့ၢ်ဂ့ၤ, ပပှၤကညီကဘၣ်အိၣ်ယဲအံၤလီၤဒီး အထူးခြားမတၤဒ်လီၤပဒုးနာ်က့. အဃိန့ၣ် ပှၤတဒူၣ်ပှၤကွၢ်လၢတမ့ၢ်လၢ အဘျုးအဖှိၣ်ဘၣ်တဒူၣ်န့ၣ် အအံၤကမျၢၢ်ထံဖိကီၢ်ဖိဘၣ်ကီဘၣ်ခဲလၢတၢ်အီၣ်တၢ်အီ, ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲလၢကသံၣ်ကသီ, အဝဲသ့ၣ်မၤမတၤဒ်လဲၣ်. အကစၢ်ထံဖိကီၢ်ဖိမးန့ၣ် ကဟုကယာ်ဝဲဒၣ်တၢ်လီၢ်တတီၤဘၣ်တတီၤမးန့ၣ် တန့ၢ်နီတဒူၣ်ဘၣ်န့ၣ် နီတထၢဘၣ်န့ၣ် အကလဲၤပာ်ဆံးဝဲဒၣ်မ့ၢ် online လၢ အဝဲဒၣ် earthquake ခါအံၤန့ၣ် ပသ့ၣ်ညါလံမနုၤလၢပာ်ဒိၣ်ပၠးသး, နလဲၤပာ်ဆံးနဒုၣ်ဒါကန့ၢ်ဧါ, နဒုၣ်ဒါဝဲအိၣ်လၢအထံအကီၢ် နတၢ်တိၢ်နီၣ်တမံၤမံၤဘၣ်. ကနဲလၢအဝဲသ့ၣ်အိၣ်လၢယိၤကီၢ်န့ၣ် ယိၤမ့ၢ်ဘၣ်သးမၤဃံးအဝဲသ့ၣ်န့ၣ် ကဟးက့ၤထံၣ်ကဒါလၢကညီကီၢ်န့ၣ် ဟံၣ်အဃီအိၣ်တ့ၢ် ကါအိၣ်တ့ၢ် မတၤဒ်အိၣ်တ့ၢ်လၢာ်လီၤ. နကွၢ်စၢ်ဝဲလၢပှၤကညီ တၢ်ဆါဟံၣ်လီၤစှၤလၢ IRC တဲဝဲဒၣ်လၢၤဘၣ်န့ၣ်မး, တသီဖိဒီးတၢ်မၤန့ၣ် အဝဲသ့ၣ်ဟံးန့ၢ်ဝဲဒၣ် တၢ်ဘံၣ်တၢ်ဘၢတၢ်မၤစၢၤတသ့ဘၣ်. က့ၤဆှၢလၢပှၤဟံၣ်ပှၤဃီကိးဂၤဒဲး ပှၤသံဒီဒူၣ်အထၢ ကိးလီၤသးလၢ KNU, တၢ်ကရၢကရိန့ၣ်မ့ၢ်ပသ့ၣ်ညါ ဟံးန့ၢ်ဝဲဒၣ် KNU အမံၤတဖျၢၣ်န့ၣ်ဘျီန့ၣ် ပာ်တၢ်လၢအဝဲသ့ၣ်ကဲဝဲဒၣ် ဟၢကစီၤပၤ မၤတၢ်ပၢၢ်ဆၢသူအီၤ KNU အမံၤဘျီ ဟးထၢတၢ်ခိတၢ်သွဲလၢတဘၣ်ဘူးဘၣ်ကျါဘၣ်န့ၣ်လီၤ. အအံၤပှၤသုးဖိတဂၤန့ၣ် တန့ၢ် uniform ခံစိဘၣ်မၤန့ၢ်ဝဲတန့ၢ်ဘၣ်, ဟးထၢတၢ်ခိတၢ်သွဲညါကဲသဒါစါ အဝဲဆ့ၣ်နီၤတဲဂ့ၤယဲအံၤ မ့ၢ်အီၤလဲၤနံၤလဲလိာ်. အလဲၤမ့ၢ်လၢဒးဘီသ့ၣ်န့ၣ်, ကဒုးန့ၢ်ကီၢ်ပယီၤဒီတဘ့ၣ် သုးက့ဃုတဘ့ၣ်န့ၣ် ဒးဘီခွဲးခွးဖဲန့ၣ်လဲလိာ်. သုးက့ဃုတဘ့ၣ်မး ဒးဘီပၢတန့ၢ်တဘၣ် ဒးဘီကလဲၤလီၤတုၤလၢအဝဲဒၣ်ဟၢ တနဲၣ်ငဲၤလိတဲဝဲဒၣ် ပှၤတဒူၣ်အံၤ အမဲာ်ဆှးမ့ၢ်သ့န့ၣ် အအံၤလၢသုးက့လွံၢ်န့ၣ် သုထံၣ်ဒၣ်တၢ်ကစီၣ်တခါလၢဟဲလၢ KIC န့ၣ် ပှၤဘၣ်တၢ်ညိၣ်ဃၣ်ဒီဒူၣ်ဒီထၢ ခီဖျိလၢကသံၣ်လဲၤတချုးခံဘၣ်. ကသံၣ်လဲၤတချုးခံဘၣ်န့ၣ် တၢ်ခီဖျိဝဲဒၣ်လၢ ပှၤကထုးထီၣ်န့ၣ် ကါလဲလၢကလဲၤဆှၢကသံၣ်တအိၣ်ဘၣ်, ဒီးစကဲးလဲတအိၣ်ဘၣ်. ကါလဲစကဲးလဲလီၤ ပဒိၣ်အဲၣ်နၤ မၤဝဲဒၣ်ဃဲသဲယိာ် casino ယိာ်တဒူၣ်န့ၣ် လဲၤဆှၢကသံၣ် စကဲးလဲကါလဲတအိၣ် အန့ၣ်အဝဲသ့ၣ်ကလဲၤဒုးဝဲဒၣ် နေပြည်တော် တဲဝဲဒၣ်. ဖဲန့ၣ်အယဲၢ်ပူၤန့ၣ် ငါတို့ဆက်ပြီးတော့ တိုက်ရမှာပဲ မဟုတ်ဘူး ငါတို့ဆက်ပြီးတော့ ပြည်သူတွေကို ဒုက္ခရောက်အောင် လုပ်ရမှာပဲ စိတ်ဓာတ်. အအံၤ NUG ဟဲလၢထံချၢကီၢ်ချၢ ပှၤကညီလၢဝဲလၢ NUG ကျါန့ၣ် ဟးစံယိၤဒၣ်ပှၤကညီဖိလဲလိာ်မး. ပပှၤကညီဖိအိၣ်လၢထံချၢကီၢ်ချၢတဒူၣ်အံၤလၢကလဲၤအိၣ်လၢ NUG ကျါန့ၣ် ကအိၣ်ဒၣ်လၢပှၤကညီလၢအိၣ်လၢအဆွေမျိုးလၢ KNU အပူၤလီၤ. မ့မ့ၢ်လၢအဆွေမျိုးတအိၣ်လၢ KNU အပူၤဘၣ်ဒီး မတဂၤမးတတူၢ်လိာ် NUG ဘၣ်. ဟဲအိၣ်ဖှိၣ်မ့ၢ် Albany, Utica ပှၤလဲၤမုာ်တၢ်အါမ့ၢ် အိၣ်ဒၣ်လဲာ်လၢကစၢ်ဒၣ်ဝဲတၢ်ကရၢကရိ အဝဲဒၣ် Karen Organization မတၤဒ်စၢၤတဒူၣ်န့ၣ်လီၤမ့ၢ်လဲၣ်. အဝဲသ့ၣ်လိၣ်ဘၣ်လၢကမျၢၢ်လဲၤ ကမျၢၢ်လဲၤပာ်ဖျါသးပှဲၤဂၤလီၤ. အဝဲန့ၣ် အဝဲသ့ၣ်အဆင့်အတန်းလီၤဒီး အဃိန့ၣ် တဟါညါန့ၣ် အဲၣ်ဒိးဟဲတဲဘၣ်သးကမျၢၢ်လၢလၢ တီနံၤတဲလၢလၢ ပတပာ်ပတုာ်တၢ်ဒုးဘၣ် ပကမၤကဲအံၤကဲအံၤ ပကဒုးကဲအံၤကဲအံၤ ကွၢ်လဲၤလဲၤလီၤတီနံၤ ကဲသိးဒီး အဝဲလဲၤလၢ Europe န့ၣ်မး ပှၤတဲတၢ်တဘၣ်တီနံၤဃ့ထိဘၣ်ညီန့ၣ် တၢ်အိၣ်မူ ဖဲမၤရှ့မၤလ့က့ၤဝဲဒၣ် KNU အတၢ်လံၣ်တၢ်လီကမျၢၢ်ထံဖိကီၢ်ဖိသ့ၣ်တဖၣ်အံၤ အအံၤ အဝဲသ့ၣ်သးဟ့ဝဲလၢ အဝဲဒၣ် KTLA တဖုန့ၣ်လဲလိာ်, PC အီၤတမ့ၢ်တၢ်က့ၤမၤသကိးလၢအဝဲသ့ၣ်ကဘၣ်, DKBA တမ့ၢ်တၢ်က့ၤမၤသကိးလၢအဝဲသ့ၣ်ကဘၣ်. အဝဲသ့ၣ်ဘၣ်သးလဲၤဘၣ်သးတဒူၣ်တထၢပာ်ဖှိၣ်သးလၢ NUG ဘျီဆိကမိၣ်လၢလၢ အကနၢၤတၢ်ဒုးတၢ်ယၤ, ပာ်ဒိၣ်လီၤသုသးတဂ့ၤ. နသုကီၢ်ကရံးခဲခဲန့ၣ် ပယီၤဟဲထီၣ်သုမဲာ်ညါလီၤ သုမၤသုသ့နီတကၠိၢ်ဘၣ် သုဘၣ်ကွၢ်ကဲဒီလီၤဘၣ်လဲၣ် သုကိၢ်ချံတအိၣ်သုတဲ သုးက့လွံၢ်ပဒွဲၣ်နၤ တဲဒၣ်ကအိးထီၣ်တၢ်ဒုး 4 လါဘၣ်လံ, သုးက့လွံၢ်လဲၤအိးထီၣ်တၢ်ဒုးဖဲလဲၣ်, တ့ထီၣ်မ့ၢ်လၢ casino အီၤမ့ၢ်, ပှၤကဒုးပျးသုတၢ်ဖဲလၢသုးက့နွံလၢလၢပယီၤက့ၤလီၤလၢာ်ဝဲလဲၤထီၣ်ပျးသုအါ, KNU န့ၣ်ဒီး အဝဲဒၣ်စခါလၢသီတဖျၢၣ်ဒီးလံ, ပှၤလဲၤထီၣ်ပျးသုတၢ်အါ KNU န့ၣ်ဒီး ယကတဲသု ပှၤတဒူၣ်အံၤန့ၣ် အယီၢ်တဖျါထီၣ်နီတဂၤဂၤဒံးဘၣ်. ဒိးဒုးပျးဝဲဒၣ်ကမျၢၢ်ထံဖိကီၢ်ဖိတၢ်ဒိး ဒိးတိာ်ဝဲဒၣ်ခီၣ်ဝါဝါမဲာ်သၣ်ချံဘျီၣ်ခီၣ်ကၢ်တဒူၣ်န့ၣ် မၤအါထီၣ်မုၣ်ကမဲဖိဃဲအီၤလီၤ. KIC ပဒိၣ်တော်နေနဲ့ interview မေးလိုက်တာ နိုင်ငံတကာအကူအညီနဲ့ အကြမ်းဖက်လုပ်ငန်းတွေကို ရှင်းလင်းမယ်ဆိုတာ ဘယ်လိုပုံစံမျိုးလဲပေါ့နော်။ ဖျိးမဲာ်တဂၤအံၤလီၤ အၢကတၢၢ်လီၤလၢ KNU အပူၤန့ၣ် အဃိသတးန့ၣ် တဲသု KNU ကတဲသုတၢ်ဂ့ၢ်တၢ်ကျိၤတခါဂ့ၤတခါဂ့ၤ, တဲသုလၢတၢ်လံၣ်တၢ်လီခဲလၢာ်ခဲဆ့လီၤ. အအံၤနီၢ်နီၢ်န့ၣ် KTLA သ့ၣ်တဖၣ်န့ၣ် ဘၣ်အိၣ်ဃဲလီၤ. အတဘၣ်လိၣ်ဒုးတၢ်ဘၣ်. ခဲကနံၣ် အဝဲသ့ၣ်ကဘၣ်က့ၤဒုးကဒါဒီးတဝီဒီးလီၤ မ့ၢ်ဘၣ်သးသူၣ်ထီၣ်ထံအကီန့ၣ်, တၢ်အဝဲသ့ၣ်တဘၣ်သးလဲၤလၢ federal ဒီး အထူးခြားမနုၤလီၤ. အဃိန့ၣ် တဟါညါန့ၣ် ဟဲတဲဘၣ်သဂၤဒီး တီနံအတၢ်စံးတၢ်ကတိၤတခါအံၤတဆံးတက့ၢ်လီၤ. ဟဲလံၣ်သုလဲၤလဲၤလီၤ, ဟဲကွၢ်လီၤကီး, ဟဲတဲကြီတၢ်လဲၤလဲၤလီၤတီနံန့ၣ် တၢ်အိၣ်မူန့ၣ် နၢ်ဟူလၢမဟါကလံၤတဘၣ်သးတဲဘၣ်. ဘၣ်ဒီးတၢ်ကစီၣ်လၢထံလီၢ်ကီၢ်ပူၤနာ်က့ အလီၤဆီတအိၣ်နီတမံၤမံၤဘၣ်. အလီၤဆီအိၣ်ဒၣ်လၢသုးက့လွံၢ်န့ၣ် ဟးထၢတပှၢ်သုး, ထၢဆူၣ်တပှၢ်သုး, ထၢဆူၣ်တပှၢ်သုးကတၢၢ်န့ၣ် တုၤလၢပှၤဖိဝၤဒံၣ်ဝၤဖိဒူၣ်ဝၤဆၢတလၢက့ၤလၢယိၤကီၢ် ခဲလၢာ်ခဲဆ့ အသုးမးတအိၣ်, သုးက့လွံၢ်နာ်က့ ဆိကမိၣ်န့ၣ် သုးရ့ၣ် 12 လၢ သုးရ့ၣ် 10 မးတဲာ်လီၤသး, အံၤတတဲာ်လီၤသးဘၣ်အဃိန့ၣ် သုးရ့ၣ် 12 န့ၣ် ဟဲထီၣ်လၢသုးက့ဃုလံ, အိၣ်တ့ၢ်က့ၤသုးရ့ၣ် 10 တဖုလီၤလၢန့ၣ်, လၢသုးရ့ၣ် 7 KNDO, အဝဲသ့ၣ်အဆ့ဆ့မးတကဲလီၤသး, တီနံထံၣ်လီၤတဲဒၣ်ကၠိကၠိကဲဘူးအီၤ အဃိန့ၣ် ပတၢ်ဖံးတၢ်မၤအိၣ်လၢပကသူၣ်ထီၣ်ကီၢ်သူလ့ၤ, ပတၢ်ဖံးတၢ်မၤအိၣ်လၢပကမၤကီၢ်သူလ့ၤအဒံးခိၣ်, ပတၢ်ဖံးတၢ်မၤအိၣ်လၢပကမၤ စၢၤပပှၤကလုာ်ပှၤကညီဘၣ်ကီဘၣ်ခဲန့ၣ် ပမၤဂီၤ. ဘၣ်ဆၣ်သနာ်က့လၢတီနံကတဲလီၤသုလၢသုကဘၣ်လဲၤနးဘျီ သုကဘၣ်လဲၤဆီၣ်ထွဲလဲၤကျိၣ်လဲၤစ့န့ၣ် မၤနီတခီခီတဂ့ၤ. ပှၤလံၣ်အီၣ်တၢ်လီတၢ်လဲၤလဲၤလီၤ. တၢ်လၢပှၤပာ်လီၤပှၤကညီတဂၤလၢ တၢ်ပှၤကတိၤတၢ်ပၢန့ၣ် ပှၤတဂၤန့ၣ် လံၣ်တၢ်သ့မးပှၤပာ်လီၤဝဲဒၣ်လီၤ. ပှၤတဂၤန့ၣ် တဲတၢ်သ့မးပှၤပာ်လီၤဝဲဒၣ်လီၤ. သုကဘၣ်သ့ၣ်ညါဒ်သိးစီၤမဲလိန့ၣ် ပှၤတဂၤန့ၣ် လံၣ်တၢ်သ့ဘၣ် မ့ၢ်ဘၣ်တလဲၤပာ်လၢပှၤကတိၤတၢ်ပၢဘၣ်. အအံၤန့ၣ် အဝဲသ့ၣ်သူၣ်ခုသးခုဒံးဟီ, မ့ၢ်အီၤ မ့ၢ်အီၤလဲၤ ဒိးန့ၢ်ဘၣ်တၢ်ဆီၣ်ထွဲမး နကွၢ်စၢ်မၤပှၤကညီတနီၤနီၤန့ၣ် ပှၤကညီအစိဒီးမုၣ်ဧါ, မ့ၢ်သမံမုၣ်ဧါ, မ့ၢ်အဝဲဒၣ်စဲလံဧါ, ကီၢ်ပယီၤဟီၣ်ခိၣ်ဃိးတထံၣ်န့ၣ် ဃ့တၢ်မၤစၢၤလၢလဲခိၣ်, မၤစၢၤကီၢ်ပယီၤ ပပှၤကညီထံဒိၣ်လီၤမုၢ် သုးက့သၢသုးက့ယဲၢ်န့ၣ် ဘုသံလၢပျီၢ်မုၢ်, အဝဲဒၣ်စးလဲၤမုၣ်ဧါ, မ့သမံမုၣ်ဧါ, အဝဲလၢမဲာ်မုၣ်ဧါတဒူၣ်န့ၣ် ယတထံၣ်မုၢ်, ဟးဃ့လီၤန့ၢ်အပှၤကလုာ်တၢ်ဆီၣ်ထွဲမၤစၢၤမုၢ်, ဘၣ်လၢပယီၤတထံၣ်န့ၣ် ဃ့ချ့မးမုၢ်, ပှၤကညီအပှၤတဒူၣ်န့ၣ် အတၢ်အိၣ်မူန့ၣ်, အကစၢ်ပှၤကလုာ်န့ၣ် တအားပေးဝဲဒၣ်ဘၣ်, ဟးမၤအိၣ်မဲာ်လၢပှၤကညီပှၤတဒူၣ်န့ၣ် မ့ၢ်လီၤဒ်န့ၣ် ပှၤအိၣ်တဒူၣ်ဒံး, မၤအီၣ်ဒၣ် YouTube ဂ့ၤ, မၤအီၣ်ဒၣ်ဝဲဒၣ်ဂ့ၤ, မၤအီၣ်ဒၣ် Facebook မ့ၢ်ဂ့ၤ, ဘျီဒ်န့ၣ် စဲလံတဒူၣ်န့ၣ် မၢပှၤအားပေး, နလဲၤကွၢ်လၢ Facebook န့ၣ် ပှၤ follow အညါန့ၣ် 30K, 40K, 100K, အ follow အညီနီတဂၤဂၤဘၣ်. ပှၤကညီကဲကဲန့ၣ် တဒူၣ်န့ၣ် သုတကြၢးအားပေးဘၣ်. သုလဲၤအားပေးနာ်က့အဘျုးအဖှိၣ် ပှၤကညီတဒူၣ်န့ၣ် selfish, အီၣ်မၤအီၣ်တၢ်လၢအကစၢ်ဒၣ်ဝဲဆါအီၣ်လီၤ. အဝဲဒၣ်ပကမၤစၢၤဒၣ်ပှၤကညီဟီၣ်ခိၣ်ဟိး, ပကမၤစၢၤဒၣ်ဟီၣ်ခိၣ်ဟိးလၢကီၢ်ပယီၤမတၤဒု တဲမုၢ်, သုးက့ယဲၢ်, ပှၤဟံၣ်ဟးဂီၤဃီဟးဂီၤ သုးက့သၢ သုးက့ခံ ထံဒိၣ်လီၤ, တၢ်ဟးဂီၤဒီဒူၣ်အထၢမုၢ် ပှၤကညီဖိတအီၣ်ဘၣ်ဘုသးလၢမုၢ်, အဝဲဒၣ်အစံာ်ဟးဂီၤလၢပျီၢ်မုၢ်, ယတထံၣ်မုၢ်မ့ၢ်သမံတဒူၣ်န့ၣ်, အဝဲဒၣ်အလၣ်မဲာ်မုၣ်တဒူၣ်န့ၣ် တဲလီၤတၢ်လၢ social media ဖီခိၣ်လၢ ပကမၤစၢၤကီၢ်ပယီၤ, ပကမၤစၢၤပှၤကညီဖိလၢအဘုသံမတၤဒုသံ တၢ်ဘၣ်တအိၣ်မုၢ် ပှၤတဒူၣ်န့ၣ် တနာ်မ့မ့ၢ်ပယီၤလီၤ အဝဲမ့ၢ်နဆိ, မ့မ့ၢ်လၢအကစၢ်ပှၤကလုာ်န့ၣ် ပာ်လၢတၢ်နီတမံၤမံၤဘၣ်, အဘၣ်လၢအပှၤကလုာ်န့ၣ် တမ့ၢ် complain တၢ်ဘၣ်နဒံဧါ. အဃိန့ၣ် သုမ့ၢ်ဝဲဒၣ်သုမ့ၢ်ထံၣ်ဒၣ် သုပှၤကညီမ့ၢ်ဖျိးစိထီၣ်လၢအစိဒီးတဂၤဂ့ၤတဂၤဂ့ၤ, မ့ၢ်သမံတဂၤဂ့ၤတဂၤဂ့ၤ, အဝဲဒၣ်ဟ အလၣ်မဲာ်တဂၤဂ့ၤတဂၤဂ့ၤ, လၢ social အဝဲဒၣ် platform ပူၤမနုၤက့န့ၣ် လဲၤအါပ့ၤ လဲၤအါပ့ၤနဝၤ, သုတကွၢ်ဝဲတၢ်အိၣ်သးဘၣ်. ပှၤကညီလၢမ့ၢ်ကဲစဲလံၤန့ၣ် ကဘၣ်သ့ၣ်ညါသးလၢ တၢ်လၢစဲလံၤန့ၣ် တၢ်အိၣ်မူန့ၣ် အပှၤကလုာ်မ့ၢ်ဘၣ်ကီဘၣ်ခဲ ထံဂၤကီၢ်ဂၤမ့ၢ်ဘၣ်ကီဘၣ်ခဲန့ၣ် ဟးမလူၤမၤစၢၤဝဲဒၣ်, ဝဲန့ၣ်အဝဲသ့ၣ် duties, အဝဲသ့ၣ်တၢ်ဖံးတၢ်မၤ ဝဲအံၤ မ့မ့ၢ်လၢအကစၢ်မ့ၢ်ဘၣ်ကီဘၣ်ခဲမးန့ၣ်, ယမ့ၢ်လဲၤမၤတၢ်တခါန့ၣ် ယမံၤတအိၣ်ဘၣ်, ယမ့ၢ်လဲၤတမၤတခါန့ၣ် ပှၤတထံၣ်ယၤဘၣ်. ဘျီလၢကသိးဒီးလၢ တၢ်မၤလၢလၢပှၤကထံၣ်အါန့ၣ် အဝဲသ့ၣ်လဲၤလူၤဂုာ်မၤဝဲဒၣ်ဂ့ၤမး တၢ်ဆါ. မ့ၢ်ဒီးပှၤအါပ့ၤတၢ်ဖိတဒူၣ်န့ၣ်နာ်က့န့ၣ် သုသ့ၣ်ညါလီၤသုသး, သုအါပ့ၤမတဂၤလဲၣ်. အအံၤ ပပှၤကညီဖိ အဘုသံမတၤဒုသံ လိၣ်ဝဲဒၣ်သုးက့ယဲၢ် သုးက့သၢ သုးက့ခံ, ဝဲ Facebook တထံၣ်ဃ့တၢ်ဆီၣ်ထွဲမၤစၢၤဘၣ်. တထံၣ်လၢဟးမၤစၢၤတၢ်လၢနံၤလၢနံၤဘၣ်. ပှၤကညီလၢတဲလၢက့ၤမၤလီၤမၤစၢၤအပှၤကလုာ်န့ၣ်ထံၣ်လၢ ပှၤတၢ်လီၢ်လၢလၢအဝဲသ့ၣ်မံၤတဖျါဘၣ်, တၢ်လီၢ်လၢအဝဲသ့ၣ် အမၤအိၣ်အမံၤတန့ၢ်ဘၣ်တန့ၢ်တလဲၤဝဲဒၣ်ဘၣ်, လဲၤဝဲဒၣ်လၢတၢ်လၢအဒိၣ်အထီလၢပှၤထံၣ်အဝဲသ့ၣ်လၢအဂ့ၤအဝါတဒူၣ်န့ၣ်လီၤ. တၢ်ဆါအၢသံလီၤ. တၢ်လၢတၢ်ဖံးတၢ်မၤန့ၣ် အတၢ်မၤအိၣ်မဲာ်ဘၣ်. ဟီၣ်ခိၣ်ဟိအံၤန့ၣ် တမ့ၢ်လၢပသူၣ်ခုသးခုဘၣ်. သုးက့ခံနာ်က့ဘၣ်က့ၤ, ပပှၤကညီဖိသံအိၣ်က့ၤ. တၢ်မတၤတၢ်ကဲထီၣ်သးလၢကီၢ်ပယီၤမး ဃိးထီၣ်ညါ ဆဲးကွၢ်ဒံးအသးတခီခီန့ၣ် တမ့ၢ်လၢလီၢ်. တုၤလၢအဝဲဒၣ်ကစၢ်ပှၤကလုာ်အီၤဒ်တထံၣ်မူခိၣ်ထီၣ်နီတဂၤဘၣ်. အဝဲန့ၣ်ပပှၤကလုာ်လၢ စဲးလံၤသ့ၣ်တဖၣ်အဆင့်အတန်း အအံၤလၢဘဲကျိးန့ၣ် လၢဘဲကျိးအနိၣ်ဖိအအူပျၢ် အဝဲဒၣ် မဲၢ်လးအူဧါ မဲၢ်ရၤမူဧါ ပှၢ်မၤအီၣ်ရံဒုန့ၣ် မ့ၢ်လဲၤထုးအီၣ်စ့ဘျီန့ၣ် ဟးဝံသုးပျဲလဲၤသးလၢကျိၣ်လဲၤစ့မတၤဒု ယထံၣ်ဟးမၤစၢၤတၢ်နီတဘျီဘျီမး. ပှၤတဒူၣ်န့ၣ် သုတကြၢးအါပ့ဘၣ်, သုကြၢးအ follow ဝဲ သုကြၢး block ဝဲ, ဘျီဟးတဲလီၤတၢ်ပီၤကျံၢ်ပီၤကျိၤက့ဘၣ်, ဟးပျးလီၤကြီတၢ်ပျး, အဘျုးအဖှိၣ်တအိၣ်ဘၣ်. ယမ့ၢ်ဘၣ်တဲန့ၣ် ယပှၤကလုာ်န့ၣ် အအံၤကီၢ်ပယီၤဘၣ်တထံၣ်န့ၣ် ပယီၤန့ၣ်မး, မြန်မာပြည်မှာ မြန်မာပြည်ကူညီမလား ပၣ်ညါန့ၣ် ငါတို့ကရင် ဒီလောက်ထိ 76 နှစ်ကျော် ပြေးတာ ဘယ်သူမှ ငါတို့ကို အလှူငွေ လာမပေးဘူး. သုက့ၤဆိကမိၣ်ဘၣ်သုပှၤကလုာ်ကံၣ်လၢ အနံၣ် 70 ဘျဲၣ်အံၤ, ပယီၤကဟးမၤန့ၣ် ကရင်စစ်ပြေးရှောင် ကရင်စစ်ပြေးရှောင်အတွက် အလှူငွေထည့်မလား လဲၣ်အီၤဘူးလား နင်တို့တွေ့ဘူးလား ကျွန်မမတွေ့ဖူးဘူး. မ့မ့ၢ်လၢ ရေဘေးရှောင် မး ရေဘေးရှောင် န့ၣ် လၢယခါဖဲဖဲအံၤ ရေဘေးရှောင် လၢ မြန်မာနိုင်ငံတထံၣ်န့ၣ် မၤဝဲဒၣ် fundraiser မ့ၢ်လၢ စစ်ဘေးရှောင်အတွက် ဒီ AG ဘယ်လောက် ဘယ်လောက် ဒီစစ်ဘေးရှောင် မဟာ ဆီမှာ သွားမယ် ဘာတွေညာတွေ ငါတို့ကရင်တွေ စစ်ပြေးရှောင်သွားတာ အနှစ် 70 ကျော် ဘယ်သူမှ လာမကူညီဘူး. အဃိန့ၣ် ပပှၤကညီန့ၣ် ကဘၣ်အဲၣ်ပပှၤကညီလီၤ. ပကဘၣ်အါပ့ပပှၤကညီလီၤ. ပလဲၤအါပ့လၢပှၤကညီလီၤ ကမၤအိၣ်မဲာ်, ဖဲဖဲလၢပှၤန့ၢ်နတၢ်ခါလီၤ ပှၤကနံၤ ပှၤကတဲလၢနၤမုာ်မုာ်, တတၢ်ဖိန့ၣ် မတၤမးတဲလၢနၤဘၣ်. ကဲဒီးပခိၣ်ပနၢ်သ့ၣ်တဖၣ်လီၤ စဲးလူၢ်စဲးလံၤတဒူၣ်န့ၣ် ပှၤမ့ၢ်မၤ, ပှၤမၤအိၣ်မဲာ်, ပှၤမ့ၢ်မၤဝဲဒၣ်လၢ camera မဲာ်ညါ, ပှၤမ့ၢ်တဲလီၤဝဲသ့ၣ်လၢမဲာ်ခိၣ်, ပှၤမ့ၢ်ပာ်လီၤဝဲသ့ၣ်လၢ social media ဖီခိၣ်လၢ တနဟဲမၤတၢ်ပှဲၤအံၤပှဲၤအံၤ စဲန့ၣ်ပှဲၤပှဲၤဒၣ် အမုာ်ဘၣ်အဝဲသ့ၣ်တံၢ် မ့မ့ၢ်လၢအဝဲသ့ၣ်မ့ၢ်လဲၤမၤလၢပှၤကလုာ်ကျါဒ်န့ၣ် social media တအိၣ်ဘၣ်, BBC တအိၣ်ဘၣ် ဘျီဒုဒီး အဝဲသ့ၣ်တဖျါဘၣ်မး, တၢ်အိၣ်မူ ယထံၣ်အါမး ပှၤကညီ ပှၤကညီ ဟးလူၤဝဲ, ရေဘေးရှောင် ဘာရှောင် ဘာရှောင်, ငါတို့စစ်ပြေးရှောင်လာတာ အနှစ် 70 ကျော် ဘယ်သူမှ လာမကူညီဘူး, ငါတို့အချင်းချင်းကြပဲ, ငါတို့အချင်းချင်းပဲ လိုက်ပြီးတော့ ကူညီကြတယ်. အန့ၣ်ပပှၤကညီသ့ၣ်တဖၣ်န့ၣ် အဆင့်အတန်း ယတဲလံသုဘၣ်, ပပှၤကညီန့ၣ် ဟးမၤအိၣ်မဲာ်လၢပယီၤလီၤမုၢ်. မ့ၢ်လၢပှၤကညီကဒဲကဒဲ ကူညီစိတ်မရှိဘူး, နာမည်မရဘူးလေ. အဃိန့ၣ် မ့ၢ်ဒီး မ့ၢ်တဲဒၣ်, ပမ့ၢ်ဒီးတဲန့ၣ် ကွၢ်စၢ်ကဲကဲ တၢ်ကစီၣ်တအိၣ်ဘၣ်န့ၣ်ဧါ, တၢ်ကစီၣ်ဒၣ်လၢ ဟီၣ်ခိၣ်ဟူး, ပှၤသံပှဲၤန့ၣ်ပှဲၤန့ၣ်, ပှၤလဲၤမၤစၢၤဒၣ်န့ၣ် ပှၤတဟ့ၣ်အခွဲးဘၣ်, တၢ်တဒူၣ်န့ၣ်လီၤတဲလီၤတမုာ်ဘၣ်. ဖဲလၢပှၤတၢ်ဒုးတၢ်ယၤဆၢကတီၢ်န့ၣ် ခီဖျိလၢတၢ်ကဲထီၣ်သးယဲန့ၣ် ပယီၤန့ၢ်တၢ်ခွဲးတၢ်ယာ်အိၣ်က့ၤ, KNU လၢတဘၣ်သးမၤတၢ်ဖံးတၢ်မၤတဒူၣ်န့ၣ်ဘၣ်သ့ၣ် အန့ၢ်တၢ်ခွဲးတၢ်ယာ်ဒီဒူၣ်ဒီထၢ, သုသ့ၣ်ညါ ဘၣ်ကီဘၣ်ခဲဟီဒ်န့ၣ် လၢပှၤကညီလၢတူၢ်ဘၣ်တၢ်, ပှၤန့ၢ်တၢ်ခွဲးတၢ်ယာ်ဟီဒ်န့ၣ် ပှၤကညီလၢဆ့ၣ်နီၤအီၣ်တူၢ်အီၣ်ကျိၤတၢ်တဒူၣ်န့ၣ် အဃိန့ၣ် သုတၢ်ဖံးတၢ်မၤအိၣ်န့ၣ် မၤတခီ, အအံၤ အဝဲဒၣ်ဘိးဆံၣ်သူးမၤစၢၤမ့ၢ်က့ အကလီၢ်စၢ်လဲၣ်, အကလီၢ် 300 ဘျဲၣ်ဧါ, လၢ ဟီၣ်ခိၣ်ဂီၤန့ၣ်, န KNU မၤစၢၤအပှၤကလုာ်န့ၢ်ပှဲၤဘၣ်လီၤ, အဝဲ အစ့ပာ်ကီးမးတအိၣ်နီတဘၣ်ဘၣ်, အန့ၣ်ကလဲၤသူၣ်ထီၣ် federal တဲဝဲဒၣ်, နတၢ်မးတအိၣ်နီတမံၤဘၣ်, နဂံၢ်နဘါမးတအိၣ်, နကလဲၤသူၣ်ထီၣ် federal လၢၤဘၣ်ညီ, မတၤကယွ့နၤလဲၣ်, အဝဲသ့ၣ်ဂံၢ်ဘါတအိၣ်နီတမံၤဘၣ်, န KNU န့ၣ် ပှၤမ့ၢ်တဲအီၤ ဘိးဆံၣ်သူးလဲၤမၤ federal, ဘိးဆံၣ်သူးဘၣ်ဃးဒီးကျိၣ်စ့န့ၣ် ဂံၢ်ဘါအိၣ်, န KNU န့ၣ် ဝဲတဂၤထုးထီၣ်တမုာ် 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 အစ့ပာ်ကီးဒုးတအိၣ်နီတဘၣ်ဘၣ်ဘၣ်, ဘၣ်ဒီးကွၢ်လိာ်သးမဲာ် ကအ့ၣ်လိာ်သး ကမၤသံလိာ်သးဒံးဟီ ဖဲခူၣ်ဂီၢ်န့ၣ်နဟါ, တၢ်နာ်သံန့ၣ် တကျၢၢ်သံဘၣ်ဝဲတဒူၣ်န့ၣ် အဃိသတးန့ၣ် အဝဲသ့ၣ်အီၤဒုးသ့ၣ်ညါဒၣ်လၢအတမၤတၢ်မၤလၢကမျၢၢ်လိၣ်ဘၣ်ဘၣ်. အဃိန့ၣ် KTLA ဟီဒုးန့ၣ် သးကွၢ်လၢ KTLA န့ၣ် တၢ်ကဒိၣ်စိန့ၢ်အီၤ ဟးဖျဲးတပှၢ်ဝဲဒၣ်ထံလီၢ်ကီၢ်ပူၤ ထံချၢကီၢ်ချၢလဲလိာ် မ့ၢ်ဘျီဒ်န့ၣ် တနံၤညါထံၣ်ဒီးလၢသုးခိၣ် Henry ဂၤန့ၣ် ပှၤနီၣ် ပှၤဟဲထုးထီၣ်အီၤလၢဝဲဒၣ် ပှၤထုးထီၣ် ပှၤဟဲစးယၤဘၣ်လီၤ. အက့ၤဝဲလီၤလၢဖုၣ်ဆူၣ်ဝဲအကျါလၢဘိးစါအီၤကျါ, က့ၤဝဲဒီး အထီက့ၤဘဲတစ့လၢ DKBA ဒီးဘၣ်ထုးအီၤလၢ KTLA, ပပှဲၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ဟးဂီၤတအိၣ်နီတမံၤဘၣ်လၢလီၤလီၤဆီဆီန့ၣ် ဘုလၢအသိၣ်န့ၣ် အကဖျိးလီၤ, နမ့ၢ်ဂုာ်အီၤန့ၣ် ဖျိးဒၣ်ဝဲ, တၢ်လၢအသိၣ်သ့ၣ်တဖၣ်န့ၣ် ပတလိၣ်ဘၣ်လၢပကျါဘၣ်. မၤလၢာ်အီၤတၢ်ဆၢကတီၢ် တကးဒံးဘၣ်န့ၣ် မၤတံာ်တာ်တၢ်, ကဲသိးဘိးစၢ်လိသ့ၣ်, ရွှေအိုသ့ၣ်, အံၤ Harry သ့ၣ်, အိၣ်ဒံးခံဂၤသၢဂၤဒံး နအါနာ်က့ နမ့ၢ်တဃူတဖိးဘၣ် နအါသ့ၣ်ကလီလီၤ. နစှၤလၢနဃူနဖိး နစှၤလၢနဆူၣ် နစှၤလၢအဂုၤအဂၤကျၢၤန့ၣ် အဝဲဂ့ၤတမးန့ၣ်လၢနအါဒံး. အဃိသတးန့ၣ် တဘၣ်လိၣ်သူၣ်ဆံးသးဆံးနီတဂၤဘၣ်. ပှၤကညီလၢဆီၣ်ထွဲကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် သုတၢ်ဖံးတၢ်မၤအိၣ်န့ၣ်မၤကီ, သုတၢ်လဲၤတၢ်က့ၤအိၣ်လၢသုပှၤကလုာ်အဂီၢ်န့ၣ်မၤတခီ. သုမ့ၢ်ဘၣ်က့ၤကွၢ်က့ၤထံလီၢ်ကီၢ်ပူၤခိၣ်နၢ်သ့ၣ်တဖၣ်န့ၣ် တဖုဖုမးတမၤလၢမၤလၢအပှၤကလုာ်အဂီၢ်နီတဂၤဘၣ်. အဝဲသ့ၣ်ဟးမၤအိၣ်မဲာ်လၢကလုာ်ဂၤတနီၤ, မၤန့ၢ်ဒီးပယီၤတၢ်မၤတနီၤ, ကဲသိးဒီးလၢနီၢ်ကပီၤထူသ့ၣ်န့ၣ် တမ့ၢ်လၢအဝဲသ့ၣ်တဲလိာ်သးလၢ ဝဲတမၤလၢပယီၤလၢၤဘၣ်, အဝဲသ့ၣ်တတဲလိာ်သးနီတဘျီဘျီဘၣ်. အဝဲသ့ၣ်န့ၣ်မၤတၢ်မုာ်တၢ်ခုၣ်လၢပယီၤ, ပယီၤမ့ၢ်မၢကဘၣ်မၤ, ဝဲန့ၣ်န့ၣ် ရှင်းရှင်းလီၤမး တဲထံဖိကီၢ်ဖိကမျၢၢ်, အတကဲသိး KNU ဘၣ် KNU ဝဲမၤသကိးလၢပယီၤနာ်က့ နလဲၤတဲလၢမၤသကိးလၢပယီၤကနၣ်တမုာ်ဘၣ်. အအံၤဘိးဆံၣ်သူးနာ်က့ ဘၣ်ယီၢ်ချံခံဘ့ၣ်, ယီၢ်ချံခံဘ့ၣ်နာ်က့န့ၣ် KNU တနာ်အီၤဘၣ်, ပယီၤအဝဲဒၣ်မ့ၢ်အီၤလၢတနာ်အီၤဘၣ်, အီၤနာ်က့ဘၣ်အိၣ်လၢတၢ်ခၢၣ်သးန့ၣ် ဘၣ်အိၣ်သ့သ့ဘၣ်ဘၣ်ယလီၤ. အလဲၤကဲန့ၣ်လီၤ တၢ်ပၢၢ်ဆၢန့ၣ် အကလဲၤကဲန့ၣ်လီၤ. အဃိန့ၣ် သုအိၣ်လၢထံချၢကီၢ်ချၢ သုတၢ်ဖံးတၢ်မၤအိၣ်လၢသုဆီၣ်ထွဲမၤစၢၤသုပှၤကလုာ်န့ၣ် ဆီၣ်ထွဲမၤစၢၤတခီ, သုတၢ်ဖံးတၢ်မၤအိၣ်လၢသုကလဲၤဃ့န့ၢ်တၢ်ခွဲးတၢ်ယာ်လၢသုပှၤကလုာ်အဂီၢ်လၢ ဟံၣ်ဝါမ့ၢ်ဂ့ၤ, တၢ်ဖံးတၢ်မၤလၢတၢ်ခွဲးတၢ်ယာ်လၢတၢ်လီၢ်တၢ်ကျဲဖဲလဲၣ်န့ၣ် မၤတခီမၤလၢအဂ့ၤကတၢၢ်. တမ့ၢ်လၢပက့ၤဖီၣ်ထီၣ်ကျိမးမၤပှၤကလုာ်တၢ်မၤသ့တမ့ၢ်ဘၣ်. ပအိၣ်လၢထံချၢကီၢ်ချၢမးမၤပှၤကလုာ်, မၤဘၣ်ပပှၤကလုာ်တၢ်မၤ ပျီပျီရှဲရှဲဒံးခီ, ပဘၣ်ပျံၤဘၣ်ဖုးတၢ်တအိၣ်ဘၣ်. အဃိသတးန့ၣ် KNU န့ၣ် ဝဲပှ့ၤပျံၤဝဲဒၣ်ပှၤဒိၣ်ကတၢၢ်လီၤ. အဘၣ်လၢန့ၣ်ဝဲဒၣ်ပတဲတၢ်ပၢ လၢပတဲတၢ်ပၢအဖီခိၣ်န့ၣ် အဝဲသ့ၣ်နာ်က့န့ၣ် ကမျၢၢ်တၢ်နာ်အီၤလီၤစှၤက့ၤ, လၢပတဲတၢ်ပၢအဖီခိၣ်နာ်က့ ပမၤစၢၤစ့ၢ်ကီးကမျၢၢ်လၢတၢ်ခွဲးတၢ်ယာ်အိၣ်က့ၤ. အဃိန့ၣ်ဒီး ကဲသိးဒီး ပမ့ၢ်တအိၣ်ဘၣ်ဖုးလၢထံချၢကီၢ်ချၢဘၣ်န့ၣ် KNU သ့ၣ်တဖၣ်န့ၣ် ခဲကနံၣ်န့ၣ် ပပှၤကညီဖိန့ၣ် ဘၣ်သ့ၣ်န့ၣ်ကလီၤမၢ်မးတကးဘၣ်. တဲလၢတၢ်ဒုးတၢ်ယၤတဂ့ၤ, တၢ်တမံၤမးလၢအဝဲဒၣ်တအိၣ်ဘၣ်, ကဘၣ်က့ၤကဲပယီၤကုၢ်လၢ်ထုးလံ. ခီဖျိလၢအပှၤကလုာ်အိၣ်လၢထံချၢကီၢ်ချၢဒီးတနီၤနီၤန့ၣ် တဲတၢ်ကစီၣ်အိၣ်က့ၤ, ပှၤတဲပာ်တၢ်ကစီၣ်လၢ 2005, 2006, လၢ 2010, 65, အိၣ်ပာ်ဒီဒူၣ်ဒံးဧါ. အဃိသတးအဝဲသ့ၣ်တၢ်န့ၣ် ကမၤဝဲဖျါဖျါဖျါဒီးမၤဝဲတသ့ယံၤဘၣ်, ပှၤသ့ၣ်ညါအိၣ်ဒီး ပှၤမ့ၢ်တဲလီၤန့ၣ် ကမျၢၢ်ဒီးတပိာ်ခံဘၣ်တအိၣ်ဒီး အဃိသတးန့ၣ် ကဲသိးဒီးလၢပှၤကညီအိၣ်လၢထံချၢကီၢ်ချၢသ့ၣ်တဖၣ်လၢတဲလီၤတၢ်မ့ၢ်တၢ်တီသ့ၣ်တဖၣ်န့ၣ် သုကဲတၢ်ဂံၢ်တၢ်ဘါလၢသုပှၤကလုာ် လၢထံလီၢ်ကီၢ်ပူၤသ့ၣ်တဖၣ်အဂီၢ်အါမး. အဃိသတးန့ၣ် ဂုာ်ကျဲးစၢးတဲလၢအဂ့ၤကတၢၢ်, ဂုာ်ကျဲးစၢးမၤလၢအဂ့ၤကတၢၢ်, တၢ်ကစီၣ်ဒ်န့ၣ် ကကမၣ်အိၣ်အဘၣ်အိၣ်, ပတဲမ့ၢ်ကမၣ်ဘၣ်ဖုး လၢခံတနံၤမ့ၢ်သ့ၣ်ညါက့ၤတၢ်မ့ၢ်တၢ်တီ တဲဘၣ်ထီၣ်က့ၤ တဘၣ်နီတမံၤမံၤဘၣ်. ပလိၣ်ဘၣ်လၢပပှၤကလုာ်န့ၣ် တၢ်မ့ၢ်တၢ်တီလီၤ. တမ့ၢ်လၢတဲဆါလိာ်သး တဲနာ်လိာ်သးယဲန့ၣ်ဘၣ်. မ့မ့ၢ်န့ၣ် တဲတခီတဘၣ်နီတမံၤမံၤဘၣ်. ပကဘၣ်မၤက့ၤဝဲဒၣ် တၢ်လၢပပှၤကလုာ်အဂီၢ်န့ၣ် ပဘၣ်ပာ်ဖျါထီၣ်က့ၤတၢ်မ့ၢ်တၢ်တီ. ပမ့ၢ်မၤ အီယၤယိဃူ DKBA, DKBA မၤတၢ်ကမၣ်ယကအိၣ်ဃူလီၤ. ဒ်န့ၣ်ဒုး ပပှၤကလုာ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. အဃိသတးန့ၣ်ဒီး ပကမၤလၢအဂ့ၤကတၢၢ် ပကစဲးမၤလၢပပှၤကလုာ်ပပှၤကညီဖိလၢ အိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ် အဝဲပတခဲဘၣ်ယဲသိးဒီး တီနံၤသ့ၣ်န့ၣ် အီၣ်ဘၣ်လံ, ကွဲၤထူဝ့သ့ၣ်အီၣ်ဘၣ်လံ, ကွဲၤထူဝ့ အ gas line တခါန့ၣ် တလါတလါကဲလီၤလၢအကလီၢ်လၢအကကွဲၢ်ဒီး အဘၣ်လီၤပှ့ၤကျိချံကျိသၣ်တန့ၢ်, ကီၢ်ရ့ၣ်ဘျံးတဝဲၢ်ပှၤကလဲၤဆၢကသံၣ် စကဲးလဲၤကါလဲၤမးထုးထီၣ်တန့ၢ်, သုမ့ၢ်တဲလၢလံတၢ်လဲၤကနၣ်လၢ KIC တၢ်ကစီၣ်န့ၣ်, ပှၤကညီအသံလၢတဒိးန့ၢ်ဘၣ်ကသံၣ်ဘၣ်ဆၢဘၣ်ကတီၢ်ဘၣ်အိၣ်ဒီဒူၣ် လၢတၢ်ညိဃာ်အီၣ်လၢသုးက့လွံၢ်န့ၣ်, တၢ်ဂ့ၢ်ကီမနုၤလဲၣ်, သရၣ်န့ၣ်တဲဖျါလၢ တၢ်ဂ့ၢ်ကီလၢ လဲၤဆၢကသံၣ်န့ၣ် စကဲးလဲၤတအိၣ်ဘၣ်, လဲၤဆၢကသံၣ်န့ၣ် ကါလဲၤတအိၣ်ဘၣ်, ကါသိကငါကါတအိၣ်ဘၣ်. အဃိသတးန့ၣ် တၢ်ညိဃာ်သ့ၣ်တဖၣ်န့ၣ် ကူအါထီၣ်ပှၤကညီလၢပှၤသံအါထီၣ်, သုကဆိကမိၣ်ပၠးစီၤမးန့ၣ် သုးက့လွံၢ်တၢ်အိၣ်သးယဲန့ၣ် ဝဲဒၣ်တၢ်ကစီၣ်န့ၣ် ပမ့ၢ်တဟးကနၣ်န့ၣ် ပမ့ၢ်တသ့ၣ်ညါ ပမ့ၢ်တဖးလၢပယီၤတၢ်ကစီၣ် မ့ၢ်ကနၣ်ဘၣ်လၢတၢ်ကစီၣ်ဘၣ် ပတဟးတဲကြီဘၣ်. အဃိန့ၣ် တဟါညါအံၤန့ၣ် ပကတဲဆိတၢ်ကစီၣ်သ့ၣ်တဖၣ်ပှဲၤအံၤလီၤ. ဒီးပတဲတၢ်သ့ၣ်တဖၣ်အံၤန့ၣ် ကနၣ်ဒီးပဲာ်ထံနီၤဖး, တီနံၤတဲဒၣ်န့ၣ် တဲကွၢ်အသးခီဧါ, မၤဝဲနီၢ်ကီၢ်ဧါ, အမ့ၢ်တဲဝဲသ့ၣ်တဲလၢ ပြည်သူ အဂီၢ်မး တမ့ၢ်နီၢ်ခါခါဘၣ်န့ၣ် တဲလၢအကစၢ်အနးလၢအကနၢၤတၢ်ကနၢၤတၢ် နကလဲၤနၢၤမတဂၤလဲၣ်, နကျိချံမးတအိၣ်ဘၣ်န့ၣ် အဃိန့ၣ် သုတဘၣ်လိၣ်ဟးနာ်တီနံၤဒီယုၢ်တဂ့ၤ. တီနံၤန့ၣ် ပှၤသိအသိးစီၤမဲလိလီၤ. တကျၢၢ်သံတၢ်နီတမံၤဘၣ်, တၢ်န့ၣ်ဝိယဲပျ့, တၢ်ကမၣ်အိၣ်ပှၤနီၢ်ဟးထီၣ်လၢ KNU ပူၤဝံၤ ကကဲကဒါ KNU ပှၤကတိၤတၢ်ပၢ, ကွဲၤထူဝ့, ပှၤနီၢ်ဟးထီၣ်လၢ KNU အပူၤဝံၤ ကကဲဒါ KNU ကရၢခိၣ်, အဝဲဒၣ်သုးခိၣ်ကျၢၢ်နဒါ အဝဲဒၣ် အတခွါတဂၤန့ၣ်, ရွှေရိုတဂၤန့ၣ် ဟးအီၣ်ဟုၣ် ဟးအီၣ်ဟုၣ်ဒၣ်တုၤဘျီဟဲစံၣ်ဖျိးလၢ Canada ဘျီကကဲက့ၤလီၤကမၤဒါတၢ်ပၢၢ်ဆၢ, အိၣ်ကနၣ်ပှၤတတီပှၤတလိၤ ပှၤကဘျံးကဘျၣ်တၢ်လၢလီၤမၤတၢ်ပၢၢ်ဆၢကကဲ, လၢ KNU အပူၤန့ၣ်, အဃိသတးန့ၣ် အကလဲၤန့ၢ်မတၤဒ်လဲၣ်, တန့ၢ်တၢ်နီတမံၤဘၣ်, လံၣ်အီၣ်တၢ်လဲၤလဲၤလီၤ. လၢထါညါန့ၣ် ပကတဲဆိပှဲၤလီၤ, ဒီးယွၤကဆိၣ်ဂ့ၤသုကိးဂၤဒဲး ယွၤကမၤတၢ်ခဲလၢာ်လၢသုမိၣ်န့ၢ်သးလီခဲလၢာ်, တၢ်ဘျုးနၤလၢအဂ့ၤ.